FS Karen History YouTube channel. ကဲ ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်ဂၢ်ဖါတံၢ် ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ, တၢ်တဟါညါဒုး ပဟဲတိၢ်နီၣ်ဒီးကဒီးသးဒီး FS Karen History ဒီးလံနီၤ. အဃိန့ၣ် တၢ်တဟါညါအံၤဒီး ယကဟဲတဲပၠးကဒီးန့ၢ်သုလၢ ဘၣ်ဃးကဒီး ဖးကၠီပှၢ်, ဖးကၠီပှၢ် ပှၤကွၢ်ပနၢ်ဖိနီၤနီၤ, တၢ်တကူးဒုးကဲဝဲဒၣ် 33 ကူး, တၢ် 33 ကူးန့ၣ် မ့ၢ်ကမၤသးဒ်လဲၣ်, မ့ၢ်အမုာ်ဧါတမုာ်ဧါ, တမံၤမံၤတမံၤမံၤဒီး ပကလဲၤဟ့ၣ်ဂံၢ်ဟ့ၣ်ဘါသကိးဝဲဒၣ် F4D နၤနီၤ. ကဲ မ့ၢ်န့ၣ်ဒုး ပတမၤယံာ်မၤနီၢ်ပသးလၢၤဘၣ်နၤနီၤ, ဒီးပကလဲၤလၢတၢ်တဲလီၤနၤနီၤ. ဝါ နၤနီၤ ဖဲန့ၣ်တဘျီန့ၣ်နီၤ, တၢ်တဲဖးကၠီပှၢ်ရၤ ဖါတံၢ်အီသံးရၤ ဖါတံၢ်ထီၣ်မံရၤ ဖါတံၢ်တကံၤရၤနၤ, ပှၤအဝဲသ့ၣ်သ့ၣ်န့ၣ် မံမုၢ်ဝါထီၣ်ကဒီးတဂီၤလံနၤ, မုၢ်ဝါထီၣ်ကဒီးတဂီၤန့ၣ် ပှၤ တဘျီန့ၣ် အဝဲသ့ၣ်သ့ၣ်န့ၣ် ကတဲာ်ကတီၤပာ်တၢ်ဖိတၢ်လံၤလံ, တဝီသးပှၢ်န့ၣ် မၤန့ၢ်အဝဲသ့ၣ်သ့ၣ်လဲၤသ့န့ၣ် ဃုကိသ့ယိာ်န့ၣ်နၤ, ပှၤလၢဆူၣ်ဆူၣ်လီၤ. ပှၤတဘျီန့ၣ် ပှၤဒူဖိတဝီဖိတနီၤနီၤနၢ်ဟူတၢ်လံ, ဖးကၠီပှၢ်ဒီးကစးထီၣ်က့ၤဒီးလီၤနၤ. ပှၤတဘျီန့ၣ် ပှၤဒူဖိတဝီဖိသ့ၣ်န့ၣ် ဟဲထီၣ်ဆှၢဝဲသ့ၣ်သ့ၣ်လၢတဝီဃၢၤန့ၣ်နၤ, တဘျီတဝီသးပှၢ်တဲအီၤ ကဲဖိဒိၣ်, တမံၤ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 ဒီးတံၤတၢ်ဒီး လၢခံလၢလာ်ဒီး နမ့ၢ်ဟဲဘၣ်လၢပဒူပတဝီဒီး ဟဲအိၣ်သကိးဖါတံၢ်ဒံးနီၤ တၢ်တဲအီၤ. ဟဲဝဲသ့ တၢ်တဲဖါတံၢ်ဘၣ်နီတမံၤဧိၤလဲၣ်, ဟဲမ့ၢ်တုၤလီၤဒီး ဘၣ်ဟဲဟးဝဲသ့တဲဝဲ. ပှၤတဘျီန့ၣ် ဆၢဂ့ၤဆၢဝါသးဝံၤလီၤန့ၣ် အဝဲသ့ၣ်သ့ၣ်လွံၢ်ဂၤန့ၣ် ထွဲထီၣ်ဃီဒီးဖျီဒီးဆူညါနၤ. ပှၤတဘျီန့ၣ် အဝဲသ့ၣ်သ့ၣ်လွံၢ်ဂၤန့ၣ်နီၤ ကဘၣ်လဲၤဒၣ်လၢအိၣ်တနံၤလဲၤထံၣ်ဝဲဒၣ်ဖဲ အလဲၤလူၤက့ၤဝဲဒၣ် ဖံသးပှၢ်တကျိခိၣ်န့ၣ် ခံတချုးလၢၤဘၣ်န့ၣ်နီၤ, ကဘၣ်လဲၤဆၢလီၤက့ၤဝဲလၢန့ၣ်တတီၤန့ၣ်နၤ. ပှၤတဘျီန့ၣ် အဝဲသ့ၣ်သ့ၣ်န့ၣ် လွဲတလွဲ လွဲတလွဲ လွဲလွဲ တၢ်ကိၢ်ထီၣ် ကိၢ်ထီၣ် ကိၢ်ထီၣ် ကိၢ်ထီၣ်လီၤန့ၣ် ပှၤဒီးတၢ်ဘှံးတၢ်တီၤယဲနၤဧၢ, နမ့မ့ၢ်လၢဖါတံၢ်အီသံးန့ၣ် ဝဲတဲဝဲဒၣ်ဖးကၠီပှၢ်နီၤဧၢ, ပှၤနၤပှၤဧၢ, မ့ၢ်ဘၣ်တဲဝဲဒၣ်, မ့ၢ်ဘၣ်ဖံသးပှၢ်တကျိခိၣ်န့ၣ်ဒီး မ့ၢ်အဝဲလွဲညါဖးယံၤဖးယီၤ မ့ၢ်တၢ်ပလဲၤဃုကဘၣ်ဒံးဧါ. ဒီးဖးကၠီပှၢ်တဲအီၤ ဃုဘၣ်ဘၣ်တဘၣ်ဘၣ်ဒီးသ့ၣ်ညါ, အကျိၤမ့ၢ်ဖျါဒီးဃုဘၣ်လီၤဒီး ဒ်န့ၣ်, ဒီးကျိၤမ့ၢ်ဖျါဒီးဃုဘၣ်န့ၣ်မ့ၢ် တၢ်အဝဲတၢ်က့ၤလီၤယီၤထီၣ်ယီၤထီၣ်လၢပှၢ်ပူၤပှၢ်ပူၤ ယီၤထီၣ်ယီၤထီၣ်န့ၣ် တၢ်ဒ်ဃုဘၣ်ကိးသ့နၤ. ဖးကၠီပှၢ်တဲအီၤ ကီကီခဲခဲတယၤတဘၣ်ဘၣ်တဲဝဲဒၣ်, အဃိန့ၣ် တမံၤမံၤတမံၤမံၤဒီး ကဘၣ်ဃုတုၤလၢန့ၣ်လီၤ ပျၢ်လိာ်တသ့ဘၣ်နၤ, မ့ၢ်ပျၢ်လိာ်ဘၣ်ဖုးဒုးဘၣ်ဒီး ကဟးအီၣ်တုၢ်အီၣ်ကျီန့ၣ် မ့ၢ်တိၢ်လိာ်ပှၤဒူပှၤတဝီဒီး ကဘၣ်နးဒီးပှၤဒူဖိတဝီဖိဒီး, အဃိန့ၣ် ပဘၣ်ဟဲဒီးခံဝီသၢဝီဟဲတမုာ်ဘၣ်တဲဝဲဒၣ်. န့ၣ် ဒီးတဘျီဘျီဒီး အဝဲပကတဲမး အဝဲသ့ၣ်သ့ၣ်ခံဂၤသၢဂၤလွံၢ်ဂၤန့ၣ် အဝဲဖျီဒီးဆူညါနၤ, လွဲပၠးခီခီ အဲပၠးခီခီနၤဧၢ, နဝဲလွဲ လွဲလွဲတဖျၢၣ်ဖိန့ၣ်တုၤလၢထံဖိကျိတဘိနၤဧၢနၤ, ထံဖိကျိတဘိန့ၣ် ယွၤလီၤသီရဲၣ် ရဲၣ်ရဲၣ်ရဲၣ်လီၤန့ၣ် ဝဲ တဘျီဒီး ဖါတံၢ်အီသံးတဲအီၤ ကဲဒိၣ်ဖုသ့ၣ်, ပှၤ မ့ၢ်မ့ၢ်န့ၣ် ပှၤလီၤဘှံးလီၤတီၤအိၣ်ဘှံးအိၣ်သါနီတဖျၢၣ်ဖိယၤနၤ. ဒီးဖးကၠီပှၢ်တဲအီၤ အိၣ်ဘှံးသ့, မၤမံၤမံၤမ့ၢ်မ့ၢ်ဒီး လဲၤမုၢ်ဘိကထိလံဒီး အိၣ်ဘှံးဒီးအိၣ်ဘှံးတဲဝဲ. ပှၤတဘျီန့ၣ် အဝဲသ့ၣ်သ့ၣ်န့ၣ် အိၣ်ဘှံးအိၣ်သါလံ, နအိၣ်ဘှံးအိၣ်သါတဖျၢၣ်ဖိလီၤ ဖးကၠီပှၢ်တဲအီၤ ကဲ မံၤမ့ၢ်ဖျီလီၤယၤ ဖါတံၢ်အီသံးတဲအီၤ ဖျီတဝဲလဲၣ်နၤဒိၣ်ဖု, ဒီးဒိၣ်ဖျီနကမၤနၤလီၤ ဖးကၠီပှၢ်တဲအီၤ, နတၢ်အံၤဒ်တဲယၤလီၤ, နီတခွဲးဒ်တၢ်အံၤထွဲတခီဘၣ်ကဖျီဧါ. နဲဒၣ်နမ့ၢ်ဟးဒီးသံးနမ့ၢ်အံၤ, မၤတၢ်တကမၢာ်ဘၣ်လီၤနၤတၢ်တဲအီၤ, မၤနၤတခွဲးဘၣ်လံ. ဒီးဝဲဒၣ်ထံခွးဒီးတအိၣ်တကျီန့ၣ်ဘၣ်ဒီးသ့ခွးဒီးယဲဘၣ်နၤ အံၤအါထီၣ်ကိာ်ပူၤတဝဲ. ဖးကၠီပှၢ်လူလီၤဖဲကိာ်ပူၤန့ၣ် ပြီပြီပြီတကမၢာ်လီၤနၤဧၢ, မ့ၢ်ဝဲဃၣ်ဃၢၤဒီးအီတပ့ၢ် မၤသးတၢ်ကိၢ်တၢ်ဂီၤဘျီခီအီတပ့ၢ်ဝဲနၤဧၢ, မ့ၢ်ဖါတံၢ်အီသံးန့ၣ်အီပ့ၢ်, တကနၣ်လၢအမံၤလၢကစၢ်န့ၣ်ဖးလဲၢ်ညါနၤ. အီဝံၤလီၤဒီး ဒီးမၤဝဲကဲအံၤဒီး ပှၤထွဲထီၣ်ခီၣ်ဖှံဝဲတစဲးဖိနၤ. ပှၤတဘျီန့ၣ် အဝဲသ့ၣ်သ့ၣ်သၢဂၤလွံၢ်ဂၤန့ၣ် ဖျီဒီးဆူညါနၤ လွဲဒီးလွဲ လွဲလွဲပှၤနၤ ပမ့ၢ်တဲလၢဖုန့ၣ် လဲၤမံတ့ၢ်လၢကျဲတနၤ လဲၤမံကျဲတ့ၢ်ဒီးလၢကျဲတနၤန့ၣ် မုၢ်ဝါထီၣ်န့ၣ် အဝဲလွဲလွဲဘူးလၢမုၢ်ကထူၣ်မးန့ၣ် အဝဲက့ၤကၠီၤလီၤဒၣ်လၢအိၣ်တနံၤန့ၣ် အဝဲသ့ၣ်သ့ၣ်ဟဲက့ၤန့ၣ်နၤ. ပှၤက့ၤလီၤတုၤဝဲတၢ်လီၢ်တတီၤန့ၣ်နၤ ပှၤဖါတံၢ်အီသံး ဖါတံၢ်တကံၤ ဖါတံၢ်တထီၣ်မံန့ၣ် ကွၢ်သးမံသးယီၤကဲ ဝဲဒိၣ်ဖုပှၤ မံၤမ့ၢ်ဒီးတၢ်သွံၣ်တခါဒ်တလီၤမၢ်ဒံးဘၣ်နၤတဲဝဲဒၣ် အတၢ်က့ၤလီၤယီၤထီၣ်လူၢ်ပှၢ်ပူၤလၢန့ၣ်တကုာ်မး ဒ်အံၤ ဖးကၠီပှၢ်တဝဲဘၣ်ဒီး ဖံသးပှၢ်တကျိဃီဒီးက့ၤလီၤယီၤထီၣ်လၢပှၢ်ပူၤလီၤ ဒ်သိးပတလူၤတချုး ပလူၤတမုာ်လူၤတကဲလၢၤဘၣ်န့ၣ် အဝဲကမၤယီၤလၢန့ၣ်တကုာ်နၤ. ဘၣ်ဆၣ်သနာ်က့ဒီး အခီလီၢ်ဒီးက့ၤဖျါမးကဒၢကဒၢ, မ့မ့ၢ်လၢသွံၣ်လီၤကၠီသူသူခါဒီး တၢ်ဃ့ထီယဲဒီး ပှၤ မ့ၢ်လၢဘၣ်ဒီးလူၤကဘၣ်နၤ, က့ၤမုာ်တမံၤတမ့ၢ်မူခိၣ်စူၤဝါယဲဒီး ဘၣ်နီတမံၤဘၣ်ကဲ ဖျီတခီတဝဲ တဘျီန့ၣ် အဝဲသ့ၣ်သ့ၣ်လွံၢ်ဂၤန့ၣ်နီၤ ထွဲထီၣ်ခီၣ်ဒီးလူၤပျးဝဲဒၣ်ဖံသးပှၢ်န့ၣ်အခီလီၢ်န့ၣ်နၤ, လူၤပျးဒီးလူၤပျး, လူၤပျးဒီးလူၤပျးနၤ, အိၣ်ဝဲလွဲ လွဲလွဲတဂီၤမုၢ်ထူၣ်လံဒီး ဒီးဖါတံၢ်အီသံးန့ၣ် ပဒိးပဲာ်ဒ့ၣ်တၢ်လံနၤဧၢနၤ ဖဲလဲၣ်ပှၤ ဒီးဖံသးပှၢ်ကျိခိၣ်ဒီးမ့ၢ်လွဲယံၤရၤလံဒီး ဘၣ်ဒိမးတဘၢဘၢအံၤ မ့ၢ်ဖျီယံၤရၤလဲၣ်နၤ. ဖါကၠီပှၢ်တဲအပှၤ တၢ်ဖံသးပှၢ်တဂၤ တမ့ၢ်လၢပှၤကညီမုၢ်ဆ့ၣ်မုၢ်ဂီၤ ဒီပုၢ်ဝဲဒၣ် ကဲလၢတၢ်ဝံတၢ်နါဖိလိၤယဲန့ၣ် ဘၣ်ဒိယဲအံၤဘၣ်ဒီး အဝဲသ့ၣ်န့ၣ် တကးဝဲအဆူးအဆါဃဲထဲန့ၣ်တီၤဘၣ်. အဃိန့ၣ် အဝဲသ့ၣ်န့ၣ် လွဲၢ်ကဲလီၤ. မ့မ့ၢ်ဒ်သိးပှၤကညီဒ်သိးနၤပှၤမုၢ်ဆ့ၣ်မုၢ်ဂီၤ သူၣ်က့သးပှၢ်ယိယိယဲန့ၣ်ဒုး တလိၣ်တဲလၢဘၣ်ဒိဘၣ်, ဖျီတမီၢ်ဒုးမၤတပ့ၢ်ဘၣ်. ဘၣ်ဆၣ်သနာ်က့ဒီး ပကဘၣ်လူၤမၤလၢအစ့လီၤ. စရီတဘ့ၣ်ဒုး ပမ့ၢ်တစ့က့ၤအီၤတသ့ဘၣ်. ပှၤထွဲထီၣ်ဃီန့ၣ် ဖျီဒီးနၤ, ပှၤဝဲလွဲတလွဲ, လွဲတလွဲ, လွဲလွဲလွဲ ပှၤပမ့ၢ်တဲလၢဖုၣ်န့ၣ် နမုၢ်ဘၣ်လီၤညါဖဲန့ၣ် 3 နၣ်ရံၣ်ဘျဲၣ်ဘျဲၣ် ဘူးထီၣ်လၢ 4 နၣ်ရံၣ်ဘျီဒီး ပှၤတိၢ်ထီၣ်တၢ်တီန့ၣ် သ့ၣ်ဒိၣ်ကျိၤသီတၢ်က့နၤ, လွဲထီၣ်န့ၣ် ပှၤဖးဒိၣ်တဘ့ၣ်က့နၤ, ပှၤနၤ ဖါတံၢ်အီသံးကွၢ်တၢ်ယၢ်ဟီ, ယဖဲ, ဖဲပှၤ ဘၣ်ဒီး မုၢ်ဘၣ်လီၤဖးထီလံကဲဒံးဘၣ်ဒီး မ့ၢ်လွဲနာ်က့လၢဖျီတယံၤလၢၤဘၣ်ဧါ, တၢ်တနၤညါအံၤမ့ၢ်စဲးကူယလဲၣ်, ပဘၣ်မံတ့ၢ်ဖဲယၤဝဲ ဒီပုၢ် ဆိကမိၣ်ဆိကမးယလီၤ. ဖါကၠီပှၢ်ကွၢ်တၢ်လၢယီၤကိးလၢမူခိၣ်န့ၣ် ကွၢ်တၢ်ယၢ်ဟီ, နနီၤ, ဒီးမံၤမ့ၢ်ဒီးမုၢ်ဘၣ်လီၤဖးထီယဲလံဧါ, ကဲ, အဃိန့ၣ်ဒီး ပကမၤလၢဖီတ့ၢ်အီၣ်တၢ်တခါ ကဲ တဲဝဲ ဒီပုၢ် အီသံး ဒီးဝဲဒၣ်ဒီပုၢ်ထီၣ်မံ, နသုခံဂၤန့ၣ် နသုဖီတ့ၢ်အီၣ်ဆိဘၣ်ယတၢ်ထံၣ်နီၤ, ဝဲဒၣ်ပခံဂၤဒီးပကလဲၤကျီန့ၢ်ဝဲဒၣ် သ့ၣ်ဖိဝၣ်ဖိနီၣ်တစဲးဝဲတမှဲးဖိနၤ, အဃိန့ၣ်ဒီး ပကတ့ၢ်အီၣ်ဒဲဖိကၠီ, တဲဝဲဒၣ်, တဘျီတဘျီဒီး အဝဲသ့ၣ်သ့ၣ်ဖါတံၢ်အီသံးဒီးဖါတံၢ်ထီၣ်မံခါန့ၣ် စိဒီးခိၣ်ဃုနွဲသ့ၣ်မုၢ်ဝၣ်ဘိန့ၣ် ဖီတ့ၢ်ဝဲဒၣ်န့ၣ် မ့ၢ်ဖါကၠီပှၢ်ဒီးဖါတံၢ်တကံၤလဲၤကျီန့ၢ်သ့ၣ်ဖိဝၣ်ဘိန့ၣ် ဟဲက့ၤထီၣ်တ့ၢ်ဝဲဒဲဖိကၠီနီၤ ဟဲက့ၤထီၣ်တ့ၢ်လံ, နၤတ့ယၤတ့, နၤတ့ယၤတ့နၤ ပှၢ်တ့ဒ်တ့တၢ်ပနံး 30 ဘျဲၣ်ယၤက့နၤဧၢ, လွဲတဖးလၢ်ခံဂၤန့ၣ်န့ၣ် ဖီတ့ၢ်အီၣ်တၢ်မၤတၢ်တိၢ်တၢ်ဂ့ၤမူနီၢ်နီၢ်, တၢ်ညၣ်ကါဃ့ဒ်ပာ်ယဲနၤ တၢ်တဲဝဲ, ပှၢ်နၤ တဘျီလၢ ပှၢ်ဖါတံၢ်အီသံးတဲ ဖဲဖျါဒီပုၢ်, တ့ဝံၤဒီးယၤနၤ, ဝံၤဃါလီၤ ဝံၤဃါလီၤတဲဝဲ, မ့ၢ်ဝံၤဒီးဟဲက့ၤလီၤတဲဝဲဒၣ်, အပှၢ်နပာ်ဝဲတဖီခိၣ်ဒီးယုၢ်ဒ်လၢတၢ်ခိၣ်, အဘၣ်သးယါလီၤတဘ့ၣ်မ့ၢ်လံဒီး ပှၢ်ဖါကၠီပှၢ်ဒီးဖါတံၢ်တကံၤဟဲက့ၤလီၤနၤ, ပှၢ်နၤဖါတံၢ်တကံၤအတၢ်တဲဖဲလဲၣ်ဒီပုၢ်, နဃ့အီသံးကဲအဖိသၣ်ဃ့အီနုၢ်ဒီးဖဲလဲၣ်နၤ, ဒီး မ့ၢ်နၤနအီၣ်တဝံၣ်ဃီတၢ်တဲအီၤ, အီၣ်ဝံၤ, အီၣ်ဝံၤနီၢ်ကသ့ၣ် ပကွၢ်လၢအကြၢးဘၣ်ဒီးပှၤမ့ၢ်ချုးမ့ၢ်ဒါ ပမၤကိၢ်မၤဂီၤယဲဘၣ်တၢ်တဲအီၤ, ဖါကၠီပှၢ်တဲအီၤ တဲအါတဲကဲရဲ, ဘိတခီတဝဲ, ပှၢ်ဖါတံၢ်အီသံးန့ၣ် ကျီပာ်န့ၢ်ဝဲဒၣ် ခွဲးစဘဲစဲလံ ဖဲဝၣ်ပီၤပူၤန့ၣ်, ဝၣ်ခွဲးဝံၤန့ၣ် ပှၢ်အဝဲဘိလီၤလံ, နၤတခွဲးယၤတခွဲး, နၤတခွဲးယၤတခွဲးနၤ, ပှၢ်ပတဲမၤသ့ယိၤန့ၣ် အဝဲဆူၣ်ယဲဒီး, အီၣ်ဖဲန့ၣ်တဂၤသၢခွဲးန့ၣ် တၢ်တဲဝဲဒၣ်ပှၢ်, ဘၣ်ဂီၤလီၤလံနၤ, ဖါကၠီပှၢ်တဲကဲ, ပှဲၤဘၣ်လံ ပှဲၤဘၣ်လံနၤ, ဖါတံၢ်အီသံးတဲအီၤ, ပှၢ်နၤ ဒီပုၢ် တၢ်စ့ပီၣ်ထီၣ်လိာ်သီဒီး, စ့ထီၣ်စ့ထါန့ၣ် တၢ်တဲအီၤ ဒီပုၢ်အီသံး, အီၣ်အါတလၢတသ့ဘၣ်တၢ်တဲအံၤ တမ့ၢ်လၢပအိၣ်လၢဖံဖုဃီ ပဟးအီၣ်ပယီၤဘှဲတမ့ၢ်ဘၣ်, ပဘၣ်ဟးလူၤဒံးတၢ်တဂ့ၤတဝါဘၣ်ဒံး, ကမူၤတလၢမီၤခိၣ်မၤနၢ်တန့ၢ်ဘၣ် ဃုမၤစၢၤလိာ်သးတသ့ဘၣ်နီၤ, ပက့ၤယီၤလိာ်သးကၠိၣ်တကဲဘၣ်, မၤအိၣ်မုၢ်ကမဲတၢ်ဝံၤလီၤ တဲသးမ့ၢ်တန့ၢ်ဘၣ် တဘျီန့ၣ် ဖါတံၢ်အီသံးန့ၣ် ကနၣ်ထံတၢ်ဃဲဃဲ, မ့ၢ်န့ၣ် ကွၢ်လၢနသးလီၤ ဒီပုၢ်, မ့ၢ်အီၣ်မ့ၢ်အီၣ်မ့ၢ်အီၣ်ဒီး, ပှၢ်တဘျီန့ၣ် အဝဲသ့ၣ်သ့ၣ်လွံၢ်န့ၣ် ထီၣ်ဖိလီၤခိၣ်န့ၣ် နၤအီၣ်မ့ၤယၤအီၣ်မ့ၤဒီး တၢ်တိၢ်တၢ်ဂ့ၤဒီး တၢ်ဒိးတၢ်လၣ်န့ၣ် ပှၢ်ဝ့ၢ်တလၣ်ဘဲလၣ်နၤဧၢနၤ အီၣ်ပၠးလၢထမ့မ့ၢ်ယဲန့ၣ် ပှၢ်တမီမီပှၢ်ဟုး ပှၢ်နၤအီၣ်ယၤအီၣ်, နၤအီၣ်ယၤအီၣ်တုၤလၢအီၣ်မ့ၤဘျဲၣ်ဘျီန့ၣ် ဆ့ၣ်နီၤခဲမ့ၢ်ဃဲ, ဃဲဃဲဃဲ ဆ့ၣ်နီၤတဲသကိးတၢ်နံၤနူၤ နံၤနူၤမုၢ်န့ၣ်ဘၣ်လၢကစၢၢ်ချၢန့ၣ် ကယီကယီကယီနၤ, ကဲ, ပှၤကၠီပှၢ်တဲဝဲဒၣ် ဒီပုၢ်သ့ၣ်, မ့မ့ၢ်မ့မ့ၢ်န့ၣ်ဘၣ်ဒီး ပဘၣ်က့ၤထီၣ်လၢတၢ်ဖးခိၣ်လီၤသ့ နၤတၢ်န့ၣ်မုၢ်ဘၣ်လီၤဒုး ကဲ, က့ၤထီၣ်တခီ တဘျီန့ၣ် အဝဲသ့ၣ်သ့ၣ်သၢဂၤလွံၢ်ဂၤန့ၣ် ကတီၤထီၣ်က့ၤတၢ်ဖိတၢ်လံၤသ့ထီၣ်ပာ်တပၢၤနီၣ်ဒီဝံၤလီၤန့ၣ် အဝဲသ့ၣ်သ့ၣ်လွံၢ်ဂၤန့ၣ် ထီၣ်ဝဲဒၣ်လၢသ့ၣ်ခံနၤ, ထီၣ်တုၤဝဲဒၣ်ဖဲသ့ၣ်ခံဘျီဒုးန့ၣ် တုၤဝဲဒၣ်ဒဲဖိကၠီတဖျၢၣ်ဃီလီၤနၤ တဲဖးဒိၣ် သ့ၣ်ကွၢ်လၢသ့ၣ်ဒိၣ်ကျိၤသီလၢအကြၢ်ဂ့ၤလီၤ, တမ့ၢ်လၢဆီခးတၢ်ဖိလံၤ တၢ်ဖိတၢ်လံၤန့ၣ်ယဲဒီး ဝဲနၤ, တဘျီန့ၣ် အဝဲသ့ၣ်သ့ၣ်လွံၢ်ဂၤန့ၣ် ထီၣ်တုၤဝဲသ့ၣ်ခံလီၤန့ၣ် ဆ့ၣ်နီၤတဲသကိးက့ၤတၢ်နံၤနူၤ, နံၤနူၤတဖျၢၣ်, အဃိန့ၣ်မုၢ်ဟါလီၤတုၤမးနၤ, တုၤလၢမုၢ်ဟါလီၤတုၤဘျီန့ၣ် တၢ်ဖိတၢ်လံၤသီၣ်လီၤလံ, နၤရ့ ရ့တကံၤဖိဒွဲၣ်ဖိတၢ်ဘၣ်ဖိကိးသီၣ်လံနၤဧၢ, ဝါ, မ့ၢ်မုၢ်ဟါတုၤန့ၣ် ကလံၤဟဲထီၣ်န့ၣ် ကသု, ကသုလၢယလဲၤယထါတဂၤတဘ့ၣ် တဂၤတဘ့ၣ် ပှၢ်မုာ်မးနၤဧၢ, ဆ့ၣ်နီၤဒုးဘၣ်ပဲပဲန့ၣ် ဝဲတီၢ်ကိၢ်သးတဂၤတခွဲး တမ့ၢ်အါဘၣ် ဖဲမၤကိၢ်လိာ်ကိၢ်လိာ်သးဒီးတၢ်တချံဘၣ်တၢ်လီၤ ဝါ, တဘျီန့ၣ် အဝဲသ့ၣ်န့ၣ် အိၣ်တဖျၢၣ်ဖိန့ၣ် ကဘၣ်လၢ 7 နၣ်ရံၣ် 8 နၣ်ရံၣ်လံ, 7 နၣ်ရံၣ် 8 နၣ်ရံၣ်တဘျီဒုးန့ၣ် ပှၢ်, လါန့ၣ်ဟဲထီၣ်လံ, တက့ၢ်နၤ ဖျါဘၣ်ခ့ဝဲခ့ခ့ကပီၤဖီ, ခ့ဝဲတမ့ၢ်လၢကပြုၢ်ဒိၣ်ဘၣ်, နကွၢ်လၢတၢ်ဖးလၢ်ဒုးခ့ယဲလီၤနၤ သ့ၣ်ကဒုလၢဝၣ်ကဒုနၤသ့ၣ်တဖၣ်န့ၣ်, တၢ်မၤဖျါဝဲခံခံကပီၤပီၤ ကဒုကဒုဖဲကွၢ်ဖျါကယီကယီနၤဧၢ. ဝဲနၤတဘျီန့ၣ် အဝဲသ့ၣ်သ့ၣ်လုၢ်အီၤန့ၣ် အိၣ်အိၣ်တၢ်န့ၣ် သးလဲၤတယၢၢ် တယၢၢ် တယၢၢ် တယၢၢ်နၤ ပှၤဘၣ်သးမံနၤဧၢ. တၢ်န့ၣ်ကဘၣ်လီၤလၢ အနၣ်ရံၣ် 10 ဘျဲၣ်ဘျဲၣ်နၤ. တကၠိၢ်ဖိန့ၣ်နၤ တၢ်ဖျါလီၤအယံၤတခါနၤဧၢ, လဲၤမၤညါဝါ ဝါနၤ. တၢ်မၤဝဲသ့ၣ်သ့ၣ်ဒ် ပှၤဘၣ်လၢဝဲသးလဲၤတယၢၢ်ယၢၢ်လၢပျုၤတကုာ်လၢခိတကုာ်ယဲန့ၣ် ဝဲတနီၣ်သးဘၣ်နၤဧၢ. တကၠိၢ်ဖိန့ၣ် တၢ်သးဝံၣ်တၢ်ကလုၢ်သီၣ်လံနၤ. တၢ်မၤသးဝံၣ်တမ့ၢ်ကဲဘၣ်နီၤ. တၢ်ခါဒုးဝဲ တၢ်ခါဒုးပကစၢ်တဲလီၤ တၢ်သးဝံၣ်ခါ ဝံၣ်နၤ. ဝံၣ်ဝဲသးဝံၣ်ဒီးထံၣ်န့ၣ် မ့ၢ်လီၤကအုလီၤကညီၤတၢ်လဲၣ်နၤ. ပှၤတဘျီန့ၣ် အဝဲသ့ၣ်သ့ၣ်လုၢ်အီၤန့ၣ် နီၢ်သးနၤဧၢ. နီၢ်သးလၢန့ၣ် ပှဲၤ တကၠိၢ်ဖိန့ၣ် တၢ်အိၣ်မးဘှ့ယုၢ်နၤ, တထံၣ်တၢ်ဟူးတၢ်ဂဲၤနီတမံၤ တနၢ်ဟူတၢ်သီၣ်တၢ်သဲဘၣ်စ့နၤ. နၤ တဘျီန့ၣ် အဝဲသ့ၣ်သ့ၣ်လုၢ်အီၤန့ၣ် ဆ့ၣ်နီၤကၠီထံသးတဂၤတဂၤ တၢ်သီၣ်မူတခါဒုးမ့ၢ် လၢပျုၤတကုာ်လၢခိတကုာ်အတယၤတဘၣ်နၤ. ပလီၢ်ပှၢ် တၢ်သီၣ်မူခါနၢ်ဟူယၤ, နၢ်ဟူမၤကဒၢကဒၢမ့ၢ် ဆိကမိၣ်သးမံမီၢ်တၢ်မ့ၢ်ဧါ, သ့ၣ်ညါဘၣ်ဒီးတဝဲဒၣ်, ကွၢ်တၢ်လၢတၢ်ခိၣ်တၢ်ဃၢၤတထံၣ်တၢ်သီၣ်တၢ်သဲနီတမံၤနၤနၤ. တကၠိၢ်ဖိန့ၣ်ကျ့ဟဲတဲထီၣ်ဟူ ဟူလဲၤမၤတကံ တကံတကံနၤ ဒ်အချၢဃံန့ၣ် ကိၢ်တထံၣ်ထံၣ် ချံၣ်တထံၣ်ထံၣ်နၤ, ဒ်သိးတၢ်ဝံတၢ်ကလၤကးတၢ်နၤ. ဖးကၠီပှၢ်တဲဝဲကဲ ဒီပုၢ် ဘၣ်လီၤ ဖါတံၢ်အီသံး ဖါတံၢ်ထီၣ်မံ ဖါတံၢ်တကံဒီး ဘၣ်လီၤတဝဲဒီပုၢ် ဘၣ်လီၤ. ကဲ နတတူၢ်ဘၣ်တၢ်လီၤတိၢ်လီၤဆီနီတမံၤဧါ နတဲ. ဖါတံၢ်အီသံးတဲအီၤဒီး မတၤဒုလီၤတိၢ်လီၤဆီလဲၣ်. အတမ့ၢ်ဘၣ်, နတူၢ်ဘၣ်န့ၣ် ပှ့ၢ်တၢ်ခါတၢ်ချံၣ်တၢ်လဲၣ်နၤ. တၢ်နအိၣ်ဒၣ်ဘၣ်ပဲာ်ပဲာ် နအိၣ်သ့ၣ်ခံဝၣ်ခံယဲၢ်ဒီး အိၣ်တၢ်ဖးဖီယဲၢ်ဒီး ကလံၤတဲာ်ဘၣ်ပူၤထံၣ်ပူၤထံၣ်ဒ်ချံဝဲသ့ၣ်. အချံယဲၢ်န့ၣ်တမ့ၢ်ဘၣ်, ယတဲနၤန့ၣ် အချံတကံန့ၣ် ချံတမံၤယဲၢ်, တမံၤမံၤဒီး သုတနၢဘၣ်တၢ်နီတမံၤဧါ. နၢမနုၤလီၤ. နသုယီၤထီၣ်ကီး နသုသးတဖိသုနၢစၢၤဘၣ်ဒ် တၢ်တနၢဘၣ်နသုနီတမံၤဧါ. ဝါ, ဖါတံၢ်အီသံး ဖါတံၢ်တကံ ဖါတံၢ်ထီၣ်မံယီၤထီၣ်ကီးလီၤဒီး သးတဖိလီၤ. ဖါတံၢ်အီသံးတဲလီၤတိာ်သံ, နအ့ၣ်နီၤဧါပှၢ်တဝဲ, နအ့ၣ်နီၤမ့ၢ်နၢဒီးပလီၢ်နၤ. အ့ၣ်နီၤအ့ၣ်နၤတယဲၢ်လဲၣ်, တၢ်နၢအုၣ်ဘၣ်နၤယါ, နၢအုၣ်, နအ့ၣ်နၢဝံၤမ့ၢ်မဟါနၢကြီယဲၢ်န့ၣ် ပ့ၢ်ဝဲလဲၣ်နၤ. ဖါကၠီပှၢ်တဲ အ့ၣ်နီၤတမ့ၢ်ဘၣ်, တၢ်နၢခါနၢလီၤဃာ်လၢပှၤအ့ၣ်နီၤတၢ်တဲအီၤ. အဝဲနၢကနၣ်တံၢ်ယၤယၤအုၣ်နီၤ, တလီၤဃာ်လၢပှၤအ့ၣ်နီၤယံၤဘၣ်တၢ်န့ၣ်. တဘျီတဘျီဒီး တၢ်ဖါတံၢ်အီသံးန့ၣ် ဝဲစးက့ၣ်စးကိၢ်တၢ်မုာ်နၤ ဒ်ဝဲဒီး ဒိၣ်ဖု, တၢ်တခါအံၤဒီး မ့တမ့ၢ်လၢပှၤအ့ၣ်နၢဘၣ်မ့ၢ်မတၤဒုးနၢလဲၣ်နၤ. ကၠီပှၢ်တဲအီၤ, ကၠီပှၢ်လၢလၢကတဲလီၤန့ၣ် ကၠီပှၢ်န့ၣ်လူၤ တၢ်မဲာ်ညါ ကၠီပှၢ်မဲာ်သၣ်ချံလဲၤချံဘၣ်တၢ်ပိာ်မုၣ်တဂၤနၤနၤ, ကူတၢ်ဝါသီတၢ်ဝါနၤဧၢ, နတၢ်တဲဝဲဒၣ်စံၣ်လ့သ့ၣ်ဒ့လ့န့ၣ် တခိၣ်ခိၣ်တပဲာ်ပဲာ်, လၢတပဲာ်ပဲာ်, ထီလၢဖီခိၣ်တထံၣ်ထံၣ် ဖးလၢ်ထံၣ်နၤဧၢ, ကၠီပှၢ်တဲအီၤလူၤန့ၣ် လူၤန့ၣ် လူၤန့ၣ် တၢ်တဲအီၤ, လူၤန့ၣ်ဖဲလဲၣ်, ကွၢ်လၢန့ၣ်, ကၠီပှၢ်ဖီဒီးခိၣ်သၣ်ဃံတရံးလၢန့ၣ် တၢ်တဲအီၤ, ဝ့ၢ်, တဘျီန့ၣ် အဝဲသ့ၣ်သ့ၣ်သၢဂၤန့ၣ် ကွၢ်ဝဲဒ်ဝ့ၢ်ဖုမၤဆၢဖုနၤ, ပှၤထံၣ်ဝဲလၢတၢ်ပိာ်မုၣ်န့ၣ် တၢ်အိၣ်လၢအယံၤနၤနၤဧၢ, တၢ်မၤသီဆ့ကၤဒ်ဝါဒီစိလီၤနၤတၢ်န့ၣ် ပှၤ, သးဝံၣ်တၢ်လံနၤ, သးဝံၣ်ပၠးတၢ်ခီခီနၤ, အဝဲဂဲၤကရံၣ်ပၠးတခီခီနၤဧၢ, ဖါကၠီပှၢ်ကွၢ်ဃီ, တၢ်တဒုန့ၣ်ဒ်မ့ၢ် ပှၤသူၣ်ဖှံသးဖှံမၤနရၤလဲၣ်နၤ, မ့ၢ်အဘၣ်ဒီးယမနုၤလဲၣ်နၤ. တဘျီန့ၣ် ဖါတံၢ်တက့ၢ် ဖါတံၢ်အီသံး ဖါတံၢ်ထီၣ်မံကွၢ်ဃီဃဲၤဃဲၤဖဲလီၤပှၢ်, မၤကလီၤတဝဲ, ကၠီပှၢ်တဲအီၤ မၤကလီၤ မၤကလီၤ တဘၣ်ဘၣ်တဝဲဒၣ်, အသူၣ်ဖှံသးညီဒီးအသးဝံၣ်တဝဲ တၢ်ဆိဘၣ်စၢၤန့ၣ်, တမံၤမံၤမံၤဒီးသးဝံၣ်တဖျါဖိဒီးဝံၤကလီၤဒီး, ဘျီသးဝံၣ်ဆိဘၣ်စၢၤန့ၣ်တဝဲ, အဝဲသ့ၣ်သ့ၣ်သၢန့ၣ် ဆံလွံၢ်ဂၤန့ၣ် ဆ့ၣ်နီၤကွၢ်တၢ်လၢတၢ်ဖးဖီန့ၣ် ဃဲၤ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 နၤ ပှၤ, တဘျီတၢ်ပိာ်မုၣ်န့ၣ် အဝဲဂဲၤကရံၣ်ပၠးခီခီ, ကံထီထီကံလီၤန့ၣ်နၤ, ဖဲသ့ၣ်ဒ့ဖးဒိၣ်ဝၣ်ဒ့ဖးဒိၣ်န့ၣ် သ့ၣ်တခိၣ်န့ၣ် မနုၤလဲၣ်သ့ၣ်ယါ မုၢ်နၤတၢ်ခဲဖဲမုၢ်ဘၣ်လီၤတနီၤကွၢ်ထံဝဲယဲၢ်ဘၣ်နၤ, ပှၤ, တၢ်ပိာ်မုၣ်န့ၣ်ဂဲၤကရံၣ် သးဝံၣ်တၢ်ဒ်န့ၣ် ကလုၢ်ဖှဲလံက့ၤနၤ, တၢ်တ့တၢ်မၤဆံတနၣ်ရံၣ်ဘျဲၣ်ဘျဲၣ်ဒီး ဒီး, ဖါတံၢ်အီသံးဒီးကိၢ်လိာ်ထီၣ်န့ၣ် ဖဲလဲၣ်ပှၢ်, မံၤမံၤဘၣ်ခးဒီးကျိအသး တၢ်ပိာ်မုၣ်ဘှံးမဲာ်တဂၤ, သးဝံၣ်ဒၣ်မဲာ်ကလုၢ်တမုာ်မတၤန့ၣ်တဲမး ကနၣ်ယတဝၣ်နၢ်ကုပူၤလဲၣ်, ယဘၣ်ယၤဘၣ်ခးတၢ်အၢနီၣ်ထံအီၤသ့နၤ, ဖါကၠီပှၢ်တဲအီၤ အိၣ်ခိးအိၣ်ခိးအိၣ်ခိး, တမံၤမံၤတမံၤမံၤဒီး သးကတဲဆိဘၣ်စၢၤတထံၣ်တဝဲဒၣ်, လိၣ်တဲဘၣ် ဖါတံၢ်အီသံးတဲအီၤ သးကတဲဆိဘၣ်စၢၤထံၣ်နၤ, ဖါတံၢ်ကၠီပှၢ်ဒီး တတဲအါတဲကၢ်လၢၤဘၣ်, ဖါတံၢ်အီသံးကိးကၠီဝဲ, ဒ့မုၣ် တၢ်ကိးဝါဃီလံနၤ, တၢ်ပတုာ်မးဖုရ ဘၣ်လီၤ, ဒီးဖဲလဲၣ် မုၢ်နၤတၢ်ခံး နသးဝံၣ်တၢ်လဲၤလိၤ နဂဲၤကရံၣ်လဲၤလိၤ နဘၣ်ယံမနုၤလီၤ, နအိၣ်ယုာ်နသးဒီမးတကုာ်ဘၢဘၢန့ၣ် မုၢ်နၤတၢ်ခံးလဲၣ် နဘၣ်ကဘၣ်မံဘၣ်ဂဲၤဒီးဖဲလဲၣ်, ဟါ, တၢ်တဲအါထီၣ်မနုၤလဲၣ်ဟါ, အိၣ်လၢတၢ်လီၢ်တၢ်ကျဲလၢကစၢ်ဟံၣ်ကစၢ်ဃီဒီး ဂဲၤကရၢၢ်သူၣ်ဝံသးဆၢဒီး ဘၣ်လီၤ ဘၣ်ဆဲးနၤန့ၣ် ပှၤတဘျီဖါကၠီပှၢ်တံၢ်တက့ၢ်န့ၣ် ဖါတံၢ်အီသံးန့ၣ် ကတဲထီၣ်ဒီး ဖါကၠီပှၢ်တၢ် ဟ့ အိၣ်ခိးအိၣ်ခိး ဒီပုၢ် ယကတဲဆိဝဲယၤလံယၤထံၣ် တဘျီတဘျီဒီး ပှၤနၤဖါကၠီပှၢ်န့ၣ် တဲကၠိဒၣ်န့ၣ် ဒ့မုၣ် မၤလီၤကၠီဂီၤ ပှၤနၤတၢ်ဖဲလဲၣ် ဒ့မုၣ်ဧၢ နဝံသးစူၤနၤအံၤဒ် ပဟဲဘၣ်လၢနတၢ်လီၢ်တၢ်ကျဲဒီးကၠီတဲ ဒီးပကဘၣ်မံဘၣ်ဘၣ်ဂဲၤဒံးက့ၤ ပကဲဒၣ်ပှၤတမှံၤတပျီၤလီၤ. အဃိန့ၣ်ဒီး နမ့ၢ်ဘၣ်သးဂဲၤကရံၣ်ဒီးနဂဲၤကရံၣ်နီၤ ကၠီတဲ ဒလိၣ်သးဝံသးဆၢထီၣ်ဘၣ်မး တၢ်တဲအီၤ ဒီးပသူၣ်ဖှံသးညီဟဲကၠီ ပဂဲၤကရံၣ်လၢဘၣ်သးဝံၣ်ဝဲတၢ် တသးဝံၣ်တၢ်ဘၣ်သ့ဘၣ် သးဂဲၤကရံၣ်သးသးဝံၣ်မတၤကိးနၤကိးနၤ ပှၤတတဲအါဝဲနီတဂၤလဲၣ်တဲဝဲ ဒီးဖါကၠီပှၢ်တဲအီၤဒီး မံၤမံၤမံၤညီညီညီဒီး တၢ်တဲအီၤကၠီတဲ တလိၣ်ဂဲၤကရံၣ် တလိၣ်သူၣ်ဝံသးဆၢလၢၤဘၣ်မ့ၢ်န့ၣ် မ့ၢ်ဂဲၤဂဲၤက့ၤခဲဂီၤ ပကမံတ့ၢ်ဖဲတနၤလီၤ မုၢ်ဝါထီၣ်ဒီးပကဖျိးယ့လီၤ တၢ်တဲအီၤ သ့ဝဲလဲၣ် သ့ဝဲလဲၣ် ပသူၣ်ဖှံသးဖှံလၢပကစၢ်တၢ်လီၢ်တၢ်ကျဲပဟံၣ်ပဃီဒီး ဘီလီၤ နဘၣ်ဟဲတြီမၤပှၤတဘၢဘၢန့ၣ် ခဲမုၢ်ဆ့ၣ်မးယကပတုာ်က့ၤတဲဝဲ တဘျီဒီး ဖါတံၢ်အီသံးထံၣ်န့ၣ်လၢၤ ဖါတံၢ်အီသံးကဲ ဟဲ လီၤတိၢ်သ့မုၣ် မ့ၢ်နၤတဂၤန့ၣ် နပှၤတ့ထီၣ်နနၢ်ပူၤတအိၣ်ယၤဧါ နသးဝံၣ်တၢ်မ့ၢ်တမ့ၢ်မုာ်မး ထွံၣ်မီၤတၢ်မၤဘၣ်ယၤမုာ်ဒိၣ်ဒံးဒီး ဝါ တၢ်မုၢ်ပှၢ်ဘိန့ၣ် ကအိၣ်လီၤလီၤနၤ အ့ဟ့ နၤတဂၤန့ၣ် နဒူနကိၤတၢ်လီၤ ယကွၢ်မုာ်ဘၣ်ယၤလၢပှၤကျါနီၢ်ဆံးလၢကတၢၢ်ဒီး နဒူလီၤကတၢၢ်ဖျီဧါ ဖါတံၢ်အီသံးတဲအီၤ ဒူဒူဒါဒါဒ်တမ့ၢ်ဘၣ် ပှၤကဘၣ်မံပှၤကဘၣ်ဂဲၤ နတသ့ၣ်ညါတၢ် နဂဲၤကရံၣ်လၢလီၤ နဟံၣ်ကလီၤပှီၢ်နဃီကလီၤပှီၢ်နီၤ တၢ်ပာ်မူတဲလီၤ ဟံၣ်လီၤပှီၢ်ဃီလီၤပှီၢ်ဒီးယလဲၣ် ဂဲၤကရံၣ်ပၣ်ကွဲးဆဲးဆူတရူးခီၣ်မးမးဒီး ဟံၣ်တလီၤပှီၢ်ဃီတလီၤပှီၢ်နီတဘျီ နကတဲမးလီၤပှီၢ်လၢခါအံၤ ဖါတံၢ်အီသံးတဲ ယတဲနၤန့ၣ်န့ၣ်တန့ၣ်န့ၣ် နထံၣ်ဧါလဲၣ် ကျိပျီ ကျိပျီ နအဲၣ်ဒိးဘျးဒီးကျိနီၢ်ထံဟီဧါ တၢ်ပိာ်မုၣ်တဲအီၤဒီးသ့ၣ်ညါဧါ, နကျိတခိၣ်န့ၣ်အဆူၣ်ယီၤ, သ့ၣ်ညါဘၣ်ဒီး ဆူၣ်ဆူၣ်တဆူၣ်ဆူၣ်ဒီး နမ့ၢ်အဲၣ်ဒိးသ့ၣ်ညါဒီး ကၠီတဲ နဟဲဂီၤလဲၣ်ထံၣ်, အဃိန့ၣ် ကၠီကခးပၠးဒီးထံၣ်, မ့ၢ်အဆံၣ်အဆၢအက့ၣ်အခၣ် အဆူၣ်ထဲလဲၣ်အကၠါထဲလဲၣ်, ဒီးစးပၠးသ့မုၢ် တၢ်တဲအီၤ တဘျီန့ၣ် တၢ်ပိာ်မုၣ်န့ၣ် ကညိလီၤဒီး ဖါကၠီပှၢ်န့ၣ်ဝဲ ထိဒီးဒၣ်မံန့ၣ် လ့ကၠိဝဲဃဲ, လ့ကၠိလီၤန့ၣ် တၢ်ပိာ်မုၣ်တဲ ဟ့, လ့လၢသးမဲာ်ချံဒီးယလဲၣ်, ဖါကၠီပှၢ်လ့ကွၢ်ဝဲဖဲ သ့ၣ်တထူၣ်ဖဲအိၣ်န့ၣ် အတၢ်န့ၣ်ဘၣ်လၢချၢၣ်ဖးဒိၣ်တခိၣ်နၤ, ဖါတံၢ်ဖါကၠီပှၢ်တဲအီၤ ဒိၣ်ဖု, အတၢ်ပိာ်မုၣ်ဂၤတမ့ၢ်တၢ်ဝံတၢ်နါဘၣ်မၢ, တမ့ၢ်တၢ်ဝံတၢ်နါမုၢ်ဆ့ၣ်မုၢ်ဂီၤယံာ်ဘၣ်, တၢ်န့ၣ်ဘၣ်လၢချၢၣ်ကစၢ်မုၢ်မၢနၤ ဖါတံၢ်အီသံးတဲ ချၢၣ်ကစၢ်မုၢ်ချၢၣ်ကစၢ်မၢ် တယာ်တဘၣ်ဘၣ်, ဟဲဃီထီၣ်ဝဲ ကတီၢ်နၤတထံၣ်နၤ, ဖါကၠီပှၢ်တဲအါတဲစှၤဘၣ်နၤ, ပှၤတၢ်ပိာ်မုၣ်ညိလီၤညါထၢၣ်လၢချၢၣ်ခံန့ၣ်, လၢချၢၣ်ခံန့ၣ် တဖုၣ်ဘၣ်ညိလီၤညါကၠီ, ဘၣ်နီတမံၤလိာ်, အတၢ်ဟဲဃီၤဖြီဖြီဖြီတုၤဝဲသ့ၣ်ခီၣ်ထံးန့ၣ် အတၢ်ဆီၣ်လီၤယီၢ်ဒ်န့ၣ်, ဟီလီၤ, ကၠီ, ဟဲလဲၣ်နဲမၤကခးယၤလၢကျိန့ၣ် အိၣ်ဖဲလဲၣ် ဖါတံၢ်အီသံးထုးလီၤကျိ အတဲပှၢ်, ဘၣ်တီၢ်ညါဒ်အသးနၤ, နဲဟါ, ဒီးကၠီပှၢ်တဲအီၤသ့ၣ်ညါ, ဒီးတမံၤမံၤတမျိုးမျိုးဒီး မ့ၢ်ဘၣ်သးအီဝဲနမီၤကျိဆၢၣ်ဒီး နပျဲတီၢ်နီတဆၢၣ်သ့နၤ, မ့ၢ်ကမၤသးယလဲၣ် ဖါကၠီပှၢ်တံၢ်တက့ၢ်အီၤ ဖါတံၢ်အီသံးကွၢ်လီၤပလဲဒ့မုၢ်, မံၤမျိုးန့ၣ် ကၠီကခးလီၤနၤနီၤ စံၣ်တဂ့ၤအီၤ ထိၣ်လီၤမၢ်သးတဂ့ၤအီၤ, တထိၣ်လီၤမၢ်သးဘၣ်အံၤ ကၠီယီၤထီၣ်ကီး ယဆီၣ်လီၤယီၢ်ဒ့မုၢ်မုၢ်နီၢ်နီၢ်လီၤခး, ဟ့, စံၣ်တဂ့ၤနီၤ, တစံၣ်ဘၣ်ဒီးနၤခး နကခးခး ယကလဲၤထီၣ်ဒဲတပျၢၤနမဲာ်သၣ် ယကဝ့ၤနကိာ်ဘိလၢချၢနီၤ, တအိၣ်ဖိန့ၣ် ပှၢ်နၤ ဖါတံၢ်အီသံးန့ၣ် ကျိပာ်အိၣ်ဒီးလံနၤ အကျိပာ်အိၣ်န့ၣ် ပိၢ်ဒုးပိၢ်နၤ ဘၣ်ဆၣ်သနာ်က့န့ၣ် ဒီးလီၤဂာ်လၢခးဝဲတၢ်ပိာ်မုၣ်န့ၣ် တၢ်တဘၣ်တၢ်နီတမံၤ ဒ်သိးလဲၤလၢကလံၤကျါ လၢတၢ်ကသွံကျါယဲန့ၣ်နၤဧၢ, တၢ်ပိာ်မုၣ်န့ၣ် ဟီလီၤ, နကျိဆူၣ် နကျိဆူၣ်, နခးယၤမ့ၢ်တဟူးတဂ့ၤမ့ၢ်တၢ်နီတမံၤမး ဖါတံၢ်အီသံးကွၢ်လီၤဒ်ပှၢ်မဲာ်တပှၢ်တၢ်ညါကဲး ပှၤဒဲးဒိၣ်လၢမဲာ်ချံ, ဝဲလဲၣ်ဒ့မုၢ်, နစီၤသးမုၢ်ဂုၢ်နပလဲၤအသးနၤ, တၢ်ပလဲၤဒီးကဲလဲၣ် နကွၢ်လီၤတၢ်တိပံၤဒီးနခးတၢ်န့ၣ်, နကျိတဆူၣ်ဘၣ်ဒီး နတဲလၢပှၤပလဲၤ, အဂၤကရံၣ်မ့ၢ်သးတဲလၢချီၣ်ဘျ့ရံၤဒီး ဖါတံၢ်အီသံးဝဲလီၤကိၢ်ကြဲးကြဲးကြဲး ကွၢ်ဃီၤဝဲဒၣ် ဖါတံၢ်တကံၤမံၤကဲဒီပုၢ်, နကဲတီၢ်လိၤညီနၤနီတရီနၤ, ဒီးဖါတံၢ်တကံၤတဲအီၤဒီး နကျိချံဒီးယကျိချံဒီး တၢ်အူတၢ်ပီဖဲဖါကၠီပှၢ်ဟ့ၣ်မုၢ်ဆ့ၣ်မုၢ်အခါန့ၣ်ဒီး, ဒ်သိးသိးလီၤဒီး နခးမ့ၢ်တဘၣ်နီတမံၤဒီး ယခးဘၣ်နီတမံၤဝဲလဲၣ်နၤ, ဘၣ်ဘၣ်တဘၣ်ဘၣ်, နယါနီတရီယဲဝံၤလဲၣ်တဲဝဲဒၣ် ဘၣ်သးသ့ၣ်ညါဆၢ မ့ၢ်ယခးတဘၣ်ဘၣ်ဟီဧါ သ့ၣ်ညါတဲဝဲ, နကးကစၢ်ဒ်သးခးအဲၣ်ဧါတဲဝဲ, ဖါတံၢ်တကံၤအီၤဒ်ဂဲၤကျိလီၤ ဖါတံၢ်အီသံးပူၤထံပူၤထံ, ဖါတံၢ်အီသံးကွၢ် ဒ့မုၢ်, မ့ၢ်မံၤမ့ၢ်န့ၣ် ယကမၢလၢယကိး နကၠီလၢတၢ်ခးဒ်နီၤ, ခးဟီ, ခးတဂၤဂၤအံၤန့ၣ်လီၤ ဖါတံၢ်တကံၤအီၤဒ် ပှၤဟဲတီၢ်ကရၢတၢ်သးလံနၤ, ပညိၣ်လီၤကျိလံနၤ, ကဲဒ့မုၣ်, ကွၢ်တၢ်လိၤလိၤ ကၠီကျိဖျီနၤဝဲ, ကွၢ်လံ, မ့ၢ်နသုတရၢၢ်အံၤဒီး မ့ၢ်သုဃးဃ့ညါ, ဟဲလၢတၢ်လီၢ်တၢ်ကျဲဒီး ပဒိးပဒ့ၣ်ဒီးတၢ်ဒ့ၣ်, အလၤခးဒံး ခးမ့ၢ်ကျဲ, တကၠီဖိန့ၣ် ကျိပာ်အိၣ်ဒီးလီၤလံနၤ ကျိပာ်အိၣ်ဒီးဝံၤန့ၣ် တၢ်ပှၤမုၣ်န့ၣ် အိၣ်ခိးဒိၣ်နၤ တၢ်ဆီလီၤဒီးနံၤမူလံ, မူလံမူလံ, ကၠီဒိၣ်ဝဲဒၣ်, မၤဒီးနသုကျိနသုဝၣ်သ့ၣ်တဖၣ်အံၤ တလီၤဆီဒီး သ့ၣ်ကုာ်ဝၣ်ဒ့တကျီလဲၣ်နၤ, နသုခးတၢ်တဘၣ်ဆဲးဃုာ်တဘၣ်ဆဲးဃါတၢ်နီတမံၤဒီး သးမၤလၢာ်ခီလီၤသးတၢ်ဆၢကတီၢ်လီၤ. ဟ့, ပှၤတံၤအီသံးတဲဝဲ ခီခီခီ, ပှၤဒိၣ်ဖုထီၣ်မံ, နကဲယါလီၤထံၣ်, ဒိၣ်ဖုထီၣ်မံယီၤဂီၤထီၣ်ကျိတခိၣ်ဒီး, ပှၤတၢ်ပှၤမုၣ်န့ၣ် ပှၤနၤလီၤသးပူၤယံၤလီၤ. ပှၤဒိၣ်ဖုထီၣ်မံခးဝဲဝံၤန့ၣ် အတၢ်တဘၣ်တၢ်နီတမံၤလီၤဆီဒီးဖါတံၢ်တကံၤဖါတံၢ်အီသံးယံၤဘၣ်နၤ. တၢ်ပှၤမုၣ်န့ၣ်ပှ့ၤဒီးတၢ်လံနၤ. တၢ်ပှၤမုၣ်ကွၢ်ဒီး နသုသၢဂၤဒီး နသုမၤလၢာ်ခဲလီၤသးတၢ်ဆၢကတီၢ်လီၤဒီး တမံၤမံၤတမံၤမံၤဒီး ပှၤ ဘၣ်လၢထီၣ်ဒဲတပျုၤသုမဲာ်နီၣ်ထံၣ် ဘၣ်ဒီးသးကမၢနၤ. သုခးတၢ်တဘၣ်နီတမံၤ သုကျိသုတဲဆူၣ်ရမၤဆူၣ်ရမၤဖျီၣ်သုကျိကၠူ. ပှၤ မ့ၢ်ဖါတံၢ်အီသံးအီၤဒီးကွၢ်ဃီၤဝဲဒၣ်ဖါကၠီပှၢ်မဲာ်ကဲပှၤ, မ့မ့ၢ်ဒီးနဘၣ်စ့နဘၣ်ခးနီတထံၣ်အသၢနၤ, တဲသ့ၣ်ညါ, မ့ၢ်ခးယီၤဖါကၠီပှၢ်တဲအီၤ, နမ့ၢ်ခးဝဲဒီး တမံၤမံၤတမံၤမံၤဒီး နမၤသးလၢနတၢ်န့ၣ် မၤသးဆူၣ်လီၤကတၢၢ်တစဲးဖိ, မ့ၢ်နသိၣ်နသီက့ၤနီတစဲးဝဲ တၢ်ပှၤမုၣ်တပဲာ်, ပှၤမ့ၢ်တသိၣ်ဘၣ်ဝဲတီၢ်ကဟးထီၣ်သးတီၢ်ကရၢထီၣ်သးယဲ ပှၤယကွၢ်တမုာ်ဘၣ် ပှၤပိာ်မုၣ်မၤထီၣ်သးယဲတဲဝဲ, ဖါကၠီပှၢ်တဲအီၤ နကးစဝဲဒ်မး, ဖါကၠီပှၢ်ကလိၤက့ၤနၤ, ဖါတံၢ်အီသံးယီၤနီၢ်ကီၢ်လံနၤ, ဟ့ၣ်ဒ့မုၣ်, က့ၤဒ့တဂ့ၤနီၤ အိၣ်ဃီနီၤ အိၣ်ဒီးဒံးတဂၤဒံး အိၣ်ဒီးဒံးတဂၤဒံး, မ့ၢ်တၢ်တဂၤဒ် နသ့ၣ်ညါဒီးအဆံၣ်အဆၢန့ၣ်, အိၣ်ဒံးတဂၤဒံး အိၣ်လွံၢ်ဂၤညါ, အိၣ်လွံၢ်ဂၤ, မ့ၢ်န့ၣ်မၤတၢ်တၢ်, မၤယၤလီၤဟီဝဲ တၢ်ပိာ်မုၣ်န့ၣ် ဂဲၤဆၢထၢၣ်ဆီလီၤယဲဒ်ဒီးလံနၤ, တဲဝဲဒၣ်ကဲ တၢ်တဝီညါမး သုခးမ့ၢ်တဘၣ်တၢ်နီတမံၤဘၣ်ဒီး, ယကဘၣ်လဲၤထီၣ်လၢနသုအိၣ်လဲၣ်. ပှၤတဘျီန့ၣ် ဖါကၠီပှၢ်န့ၣ် တဲလၢဝဲကျိချံတၢ်အူတၢ်ပီဃဲ, ရိတၢ်အူတၢ်ပီတကထြၢနၤဧၢ, လၢအကျိပျီခိၣ်တၢ်န့ၣ် ဝဲဘံထီၣ်လၢဝဲဒၣ်ဒီးပကၠီန့ၣ်တဘိနၤ. ဖါကၠီပှၢ်ကွၢ်လီၤမဲာ်သၣ်န့ၣ်ဃဲနၤ, ကဲ ဒ့မုၣ် တၢ်တဝီညါဒီး ကၠီကခးယၤဘျီတထံၣ်ဟဲနၤ, ခးနၤမ့ၢ်တဘၣ်တၢ်နီတမံၤဘၣ်ဒီး နမ့ၢ်ဟဲထီၣ်သိၣ်သီဝဲ နမ့ၢ်လၢမ့ၢ်ထူတံၢ်ယီၢ်တံၢ်အီၤသ့ၣ်တဘၣ်နီတမံၤဘၣ် တၢ်တဲအီၤ. သ့ဝဲတဲဝဲ ခးခးတၢ်တၢ်တဲဝဲ, တဲအါတဲစှၤတၢ်တဂ့ၤ, တဲဒၣ်ဒ်သိးဝဲဃ့ကမၣ်ဒီး, ဖါကၠီပှၢ်ပညိၣ်လီၤဃဲ, ဖါကၠီပှၢ်န့ၣ်ကွၢ်ဟ့ဝဲဒၣ်တၢ်ပိာ်မုၣ်န့ၣ် မဲာ်သၣ်အိၣ်မးဟ့ယိာ်လီၤနၤ, ပှၤ တၢ်ပြဲၢ်ဒ်န့ၣ်ဒ်န့ၣ် ပှၢ်မုၢ်နၤတၢ်ခံးဒ့တၢ်ဝဲသ့ၣ်ကွၢ်တၢ်ဖျါစ့လဲၣ်. ဝ့ၢ် ဖါပျဲၢ်ကွၢ်ဝဲဒၣ်ဖါကၠီပှၢ်မဲာ်သၣ်အိၣ်မးဟ့ယိာ်နၤ, ဖါကၠီပှၢ်တခးဒၣ်ပညိၣ်ဆီၣ်ဆိဝဲယဲနၤဧၢ, တၢ်ကွၢ်ထီၣ်ဝဲထံၣ်လၢဖါကၠီပှၢ်ကျိပျီခိၣ်န့ၣ် တၢ်အိၣ်ဒီးဖါကၠီပှၢ်နၤ, အိၣ်ဃီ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  ကၠီအိၣ်ဃီဃီ ဖါတံၢ်တကံၢ် ဖါတံၢ်အီသံးတဲအီၤ ဘၣ်လီၤ အိၣ်ဃီမနုၤလီၤ အိၣ်ဃီမၤပျုၤဧါ, တမ့ၢ်ဘၣ်ကၠီ, ဒီးပှၤတဂၤန့ၣ် ကျိပျီခိၣ်ထီၣ်အိၣ်မနုၤလီၤ. ဖါကၠီပှၢ်တဲအီၤဒီး တၢ်ဘျီခီန့ၣ် မုၢ်နၤတၢ်ခံးဒ့မုၣ် ဒိၣ်ဒၣ်ကွၢ်တၢ်တဖျါမနုၤတဖျါဘၣ်, အဃိန့ၣ် သးဘံဒီးလုၢ်ဝဲတၢ်မဲာ်ညါဒ်ဒီး သးသ့ၣ်ညါန့ၣ် သးကျိပျီန့ၣ် အိၣ်ဖဲန့ၣ်ဖဲန့ၣ်မး, ကဲ, ဒီးလီၤဘူၣ်ယၤ အဝဲကနၣ်ထံဒီးယယဟီဘ့ၣ်ကစၢ်, ကစၢ်ကစၢ်ခိၣ်ကဖီကဖီယဲနၤဧၢ, တဲပြဲၢ်လၢညါ လၢကျိၤလၢကျးခိၣ်ဖီဘ့ၣ်ကစၢ်ယဲနၤ, ဖါတံၢ်အီသံးဒီးဖျီ, ဟ့ၣ်စိလံဧါ, နမ့ၢ်ဟ့ၣ်စိန့ၣ် က့ၤလၢနလီၢ်ကျဲန့ၣ် လိာ်သးဝံၣ်ဒၣ်ဘၣ်, အိၣ်ဃိဒိၣ်ဃဲ, တဲပြဲၢ်မုၢ်န့ၣ် ပာ်သူသး ဟ့ၣ် နခးကၠီဒ်ယဲတဲဝဲ, ကၠိဖိန့ၣ် ပှၤ ဖါကၠီပှၢ်ပညိၣ်ဒီးလိၤလံဧါ, လိၤလံန့ၣ် ကျိပိာ်အိၣ်ဒီးလံနၤ အိၣ်နၤလၢကျိပိာ်န့ၣ် တၢ်ပိာ်မုၣ်န့ၣ် လီၤထီခိၣ်ညါပိာ်အိၣ်နၤ ဖျိညါဖဲန့ၣ် ခံကဒါသၢကဒါနၤ ခိၣ်တလဲခံတလဲနၤဧၢ, ဝံၣ် ဖါပျဲၢ်န့ၣ် ကိးပသူညါ, ကိးပသူဒ်န့ၣ် သီၣ်လီၤကလၢၤဖဲပှၢ်ပူၤနၤဧၢ, တကၠိဖိန့ၣ် ဂဲၤထၢၣ်ကပံကပၢ်န့ၣ် စံၣ်တိၤရံနၤ, စံၣ်ဒီးစံၣ် စံၣ်ဝ့ၢ်ဝီစံၣ်တိၤရံ မ့ၢ်မူယူၤမူဖျါသ့ၣ်ညါဘၣ်, တကၠိဖိန့ၣ် ဘၣ်လံ, ကၠီဘၣ်လံ, ဘၣ်လံနၤ က့ၤစံၣ်ကိးပသူ, က့ၤစံၣ်ကိးပသူ က့ၤစံၣ် က့ၤစံၣ် က့ၤစံၣ်တုၤတၢ်ဖဲချၢတခိၣ်န့ၣ်ဒီး အတၢ်လီၤမၢ်ဖဲချၢခီၣ်ထံးနၤ, မ့ၢ်လီၤ, ဖါတံၢ်အီသံးတဲအီၤ နဒွးဘၣ်န့ၣ်, တဲဒၣ်လၢမုၢ်ကနၣ်တၢ်တမုာ် နဒွးဘၣ်ဝဲသ့နၤ တိၢ်လီၤပှၤဒုး, ဖါတံၢ်တကံၤတဲ နမ့ၢ်ဝဲလဲၣ် ဖါကၠီပှၢ်ဟီ, ဖါကၠီပှၢ်သ့ၣ် ပဟဲဖှဲးဃီလီၤတတွဲ အန့ၣ်တဲအါတဲကၢဒံးတၢ်ရ့ ပှၤန့ၣ်ဒၣ်တၢ်ဘၣ်စၢၤနဖၠးတၢ်မုာ်နၤ, ဖဲလဲၣ်ပှၤ ပလဲၤလူၤမၤစ့ဂ့ၤတထံၣ်ဧါ, ဖါကၠီပှၢ်တဲအီၤ ဟိ ပှၤန့ၣ်ဘၣ်လံ ပှၤန့ၣ်ဘၣ်လံ, အမ့ၢ်က့ၤလၢအလီၢ်ကျဲန့ၣ်ဘၣ်လံ တမ့ၢ်သးအဲၣ်ဒိးမၤသံမၤဂီၢ်ယဲဘၣ်တဲဝဲဒၣ်, အဃိန့ၣ် တၢ်လီၢ်တၢ်ကျဲဒီး ကဲဝဲဒၣ်အတၢ်လီၢ်တၢ်ကျဲဒီး သးခးဆီးမၤ ဝဲဒၣ် သိၣ်သီန့ၣ်တၢ်လီၤ သးတတီၤလီၤလၢတၢ်သံတၢ်ပှၢ်ယဲဘၣ်, အသံဝံၤတဘျီလံဒီး မၤဒီးခံဘျီသၢဘျီပှၢ်ဒီးတိၢ်ဒဲးဘးတၢ်မး, တမံၤမံၤအီၤဒီး နဲဒၣ်န့ၣ် နမ့ၢ်ဒူန့ၣ် ဒူလၢလီၢ်လၢကျဲက့ ဒိၣ်ဖုတဲဝဲဒၣ်, ကကုဒီးနဲမ့ၢ်တိဒီး တ့ၢ်ပြဲၢ်မ့ၢ်ဝဲဒၣ်ပိာ်မုၣ်ပိာ်မၢၤသ့ၣ်တဖၣ်န့ၣ် ပှၤနဆဲးဒုးသးရၤမး, အဘျီအဘျီဒီး နကဘၣ်လၢအဖးန့ၢ်ဒီး ပှၤ ဘျီခီဒီးမၤစၢၤလိာ်သးတချုးကိးဘျီဒဲးယဲဘၣ် ဒီပုၢ်ဧၢ တဝဲဒၣ်, တမံၤမံၤမ့ၢ်မ့ၢ်ဒီး နဟးကွၢ်တဂၤမး ဆဲးဒုးသးယဲန့ၣ်ဘှါ ဖါတံၢ်အီသံးကနၣ်ထံဒၣ်ဃဲဃဲ, ဘူၣ်တဘူၣ်ဘၣ် ဒီးမံၤမ့ၢ်န့ၣ် တမ့ၢ်ဘၣ်စီၤတကစီၤသ့ၣ် တစဲးဝဲတမှဲးဝဲတဝဲ, ကဲ, မံၤမံၤမံၤတဝဲ ဖါတံၢ်အီသံးတဲအီၤ, တဘျီန့ၣ် အဝဲသ့ၣ်သ့ၣ်လွံၢ်ဂၤန့ၣ်နီၤ တီၢ်လီၤဒီး ပှၤ ကသါသီၣ်ကြီကြီကြီ ပှ့ၤ မ့ၢ်တဲပြဲၢ်မုၢ်ဒ်န့ၣ် အိၣ်လၢချၢခံဒီးကွၢ်တၢ်အံၤ ပှ့ၤ ကၠီကျိးဘီ, အ့ နလၢအကျါတဂၤန့ၣ် ဆူၣ်ရၤလဲၣ်, ဘၣ်ဒီးခးယၤတၢ်တခါန့ၣ် တမ့ၢ်လၢဆူၣ်ကတၢၢ်တကလုာ်ဒံးဘၣ်န့ၣ် ဘၣ်ဒီးသိၣ်သီယၤဒုးလီၤ, နမံဒၣ်ဝဲ မံဒၣ်ဝဲ မၤဘိးတၢ် မၤဘိးလၢၤဘၣ်, အလဲၤခွဲးကတၢၢ်ထီၣ်ကုဒီး ပှၤ ကလၤကပိၢ်ဖးဘၣ်ဖုးဒီး ပှၤတၢ်ပိာ်မုၣ်န့ၣ် အိၣ်ဃိဒိဃဲ တဘျီန့ၣ် အဝဲသ့ၣ်သ့ၣ်လွံၢ်ဂၤန့ၣ် မံ မံမံပၢၢ်တုၤလၢမုၢ်ဝါထီၣ်ကဒီးတဂီၤနၤ, ပှၤနမုၢ်ဝါထီၣ်ကဒီးတဂီၤန့ၣ် အဝဲသ့ၣ်သ့ၣ်န့ၣ် ဂဲၤထၢၣ်လံ လွံၢ်ဂၤန့ၣ် ကံလီၤတုၤဖဲသ့ၣ်ခီၣ်ထံးန့ၣ် ဟးလူၤစၢ်ကွၢ်တၢ်ဃဲ ဃဲဟးလူၤခးအိၣ်ထိၣ်မံဆီမံန့ၣ် ယဲၢ်တဘ့ၣ်ခံဘ့ၣ်ဝဲနၤ, တဘျီန့ၣ် ဖိအိၣ်တံၤအီၣ်တၢ်ကၢ်ဃ့ပာ်ဝဲဃဲနၤ, တုၤလၢဘိကအီၣ်မ့ၤန့ၣ် ပှၤယါလီၤဖဲန့ၣ် တဂၤတခွဲးခံခွဲး တဂၤတခွဲးခံခွဲးဝံၤလီၤန့ၣ် ပှၤတၢ်ခိၣ်ဖှံဒီးခီၣ်ဖှံဒီးလံ, ပှၤအီၣ်မ့ၤဒ်လၢအါရၤမးနၤနၤ, ပှၤဂံၢ်ဘါဒီးတဲာ်ထၢ လွံၢ်ဂၤန့ၣ်, တုၤလၢအီၣ်မ့ၤအီထံဝံၤလီၤဒီး ကဲ, ဖါတံၢ်တက့ၢ်ဒီးဖါတံၢ်အီသံးဒီးကွၢ်ထီၣ်ဝဲဒၣ် ဖါကၠီဖီမ့ၤ ကဲပှၤ, တမံၤမံၤတမံၤမံၤဒီး ဘၣ်ဖျိးဒီးဘၣ်မၤဒီးဖဲလဲၣ်နမတီၢ်လဲၣ်နၤ မၤဖဲလဲၣ်မၤဖျီဒီးယၤတဘၣ်ဘၣ်တဝဲဒၣ် ကဘၣ်လူၤပျးဝဲဒၣ်ဖံသးပှၢ်တကျိခိၣ်န့ၣ်လီၤအခံလီၤ, တမံၤမံၤဒီးဘၣ်လူၤပျးတုၤဒ်န့ၣ်လီၤ ကဲ, ပျီလီၤခီတဝဲ န့ၣ် တဘျီန့ၣ် အဝဲသ့ၣ်သ့ၣ်လွံၢ်ဂၤန့ၣ်နီၤ, ဖျိးထီၣ်နၤ, တချုးတဖျီန့ၣ် ကၠီပှၢ်န့ၣ် ပာ်ထီၣ်ဝဲဒၣ်တၢ်ညၣ်တလိၣ်ခံလိၣ်လၢချၢကစၢ်မုၣ်ဂီၢ်န့ၣ်နီၤ ထုးပာ်သးမဲာ်ကဲ တၢ်တဲအီၤဒ့မုၣ်ဧၢ ချၢကစၢ်မုၣ်ဧၢ, မံၤမံၤမနၤကိးဒီးဝံသးစူၤလီၤနီၤ, ကၠီမ့ၢ်မၤတလၢစုမၤတလၢခီၣ်တစဲး ဘၣ်ဆၣ်သနာ်က့ဒီး အံၤကၠီဃ့ဝံသးစူၤကနၤ, သူၣ်ဒိၣ်သးဖျိးကၠီရ့ၣ် ပာ်ဒ့ၣ်ပာ်ကမၣ် ဟံးလိာ်သးရ့တဂ့ၤ အံၤတၢ်ဖံးတၢ်ညၣ်ဃါန့ၣ် ဆီကပာ်တီၢ်န့ၢ်နၤ တဝဲဒၣ်, ဃဲလီၤ ဖါကၠီပှၢ်န့ၣ်လဲၤ ပှၤတဘျီန့ၣ် အဝဲသ့ၣ်သ့ၣ်လွံၢ်ဂၤန့ၣ် လဲၤတလဲၤ, လဲၤတလဲၤ, လဲၤတလဲၤနၤ ပှၤလဲၤလဲၤလဲၤ ပှၤဒီးလဲၤတုၤလၢတၢ်လူၢ်ဖးဒိၣ်တလူၢ်န့ၣ်အခီၣ်ထံးနၤဧၢ, လဲၤတုၤဒီးဖဲတၢ်လူၢ်ဖးဒိၣ်တလူၢ်န့ၣ်အခီၣ်ထံးန့ၣ် ပှၤဒီးတၢ်ကိၢ်တၢ်ကဲယဲနၤ ဖဲဖါကၠီပှၢ်တၢ်ကဲ အိၣ်ဘှံးအိၣ်ဘှံးအိၣ်သး အိၣ်ဘှံးအိၣ်သး, အိၣ်ပှၤ အိၣ်ဘှံးအိၣ်သးနၤတဖျၢၣ်ဖဲ ပှၤတဘျီန့ၣ် အဝဲသ့ၣ်န့ၣ် အိၣ်ဘှံးအိၣ်သးန့ၣ် ဖါတံၢ်အီသံးန့ၣ် တဲဒီးလံနၤ ဖဲလဲၣ်ဒီပုၢ်, ဒီးဖံသးပှၢ်ဘှံးမဲာ်ရၤဒီးဖဲလဲၣ်, ဒီးဟဲမၤညါတၢ်ဘိလံဘၣ် တၢ်တနံၤနံၤဖဲန့ၣ် ခံနံၤနံၤဖဲန့ၣ် မ့ၢ်အဆိကမိၣ်ဘၣ်ဝဲကဲလဲၣ်နၤ, ဖါတံၢ်တကံၤကွၢ်ထီၣ်မဲာ်ဒီပုၢ် လိၣ်တဲယမး တၢ်ဝံတၢ်နါသ့ၣ်ဘျီခီန့ၣ် လၢကစၢ်ကျိၤကျါန့ၣ် အပျံၤတၢ်သံယဲၢ် အဃိန့ၣ် ဘၣ်စံၣ်ဝဲမ့ၢ်ယံၤဝဲသ့ၣ်, လူၤဖးထီဝဲယဲၢ်အံၤ တစံၣ်ယံၤဘၣ်ဒီးအါ ကဲထီၣ်ပှဲၤဝဲလဲၣ်, ဖါတံၢ်အီသံးတဲအီၤ ပှဲၤဒီပုၢ်, ပှၤအိၣ်ပှၤ, ဘိလီၤညါတဂၤတခွဲးဒီးနၤ, ဘိလီၤဒီးလံ ဖါကၠီပှၢ်တဲအီၤ, မ့ၢ်ဘိလီၤတဂၤတခွဲးတဂၤတခွဲး မ့ၢ်တဝီညါဒီးအီၣ်တဂၤတကမၢလီၤနီၤ တၢ်တဲအီၤ, န့ၣ် တဘျီန့ၣ် အါထီၣ်ကပူၤန့ၣ် ဘိလီၤတဂၤတကမၢ တဂၤတကမၢခွဲးတအိၣ်ဘၣ်, ဘိလီၤတဂၤတကမၢ ပှၤဖါတံၢ်အီသံးန့ၣ် တၢ်တွဲနီၢ်ဆံးန့ၣ်သ့ၣ်ကိာ်ပူၤလဲၣ်, ဖါတံၢ်တကံၤကွၢ်လီၤ အါပှၤ, ဝဲနမၤညါဒီး ဖါတံၢ်အီသံးမၠးဝဲဒီး, ဒီးမၠးယဲလီၤ, ဒီးနကွၢ်ပှၤရၤမး နီၢ်ပံလံက့ကိာ်ပူၤလဲၣ်တံၢ်ဒီးအါ, ပှၤဖါတံၢ်အီသံးယံၤလီၤကြီ တၢ်ခါအံၤဒ် တၢ်ဟ့ၣ်သးဝဲ, တူၢ်ယမတူၢ်နဲၣ်တဝဲဒၣ်, ဖါကၠီပှၢ်တံၢ်တကံၤန့ၣ် နံၤမုၢ်လံမုၢ်လံနၤ, ပှၤဝဲဆ့ၣ်နီၤအိၣ်ဘှံးအိၣ်သါခဲလီၤန့ၣ် ဖါကၠီပှၢ်န့ၣ် ထုးဒီးအံသၣ်ဆၢန့ၣ် အဝဲအီၣ်ထီၣ်ဝဲတကမၢနၤ, ပှၤဂံၢ်ထီၣ်မနၤထီၣ်နၤဧၢ, ပှၤဖါတံၢ်အီသံးတဲအီၤဖဲလဲၣ်ပှၤ, အီနံသၣ်ဆၢပာ်န့ၣ်မုာ်နီၤ, ဒီးပာ်အိၣ်ဝဲထီဘိန့ၣ် ဖါကၠီပှၢ်တဲအီၤ, သးမ့ၢ်လိၣ်ဘၣ်ဒီးသးလီၤဘှံးလီၤတီၤသ့ၣ်မနုၤန့ၣ် သးအီၣ်ဆိသးဂ့ၢ်မး, အါမ့ၢ်န့ၣ်ပျဲအီၣ်သးတၢ်တနီၣ်တၢၤယသ့နၤ, ဒီးလိၣ်အီအံသၣ်ဆၢယွၤလဲၣ်န့ၣ် နအီၣ်ဖဲသ့ဘၣ်လီၤဒီးနၤ, အလၢပှၤနဲကံနဲက့န့ၣ် နနဲဒိၣ်ဖုဒီးပျးသးခံဒီးဖဲလဲၣ် နတဲဒ်ဆဲးသူၣ်အီၣ်ညၣ်မ့ၢ်သံသံဒ်သိးမုၢ်မုၢ်ဒ်သိးဒီး အံၤပျးသးခံဒီး က့ၤအီၣ်အံသၣ်ဆၢတပှဲၤမးတန့ၢ်ဖဲလဲၣ်နၤ ချဲဝဲဒၣ်စ့ဒီးယဲနၤဧၢ, ဖါကၠီပှၢ်အံၤ, ပျဲအီၣ်ဝဲသ့ၣ်တဂၤန့ၣ် ခံနီၣ်တၢၤ ခံနီၣ်တၢၤ ခံနီၣ်တၢၤန့ၣ် ပှၤအီၣ်ဝဲဒၣ်ဃဲ ဃဲဂံၢ်ဘါထီၣ်ယံၤလီၤ နလီၤဘှံးလီၤတီၤနအီၣ်ထီၣ်တၢ်ဆၢယဲန့ၣ်နၤ, ပှၤဖါတံၢ်အီသံးဒီး, လၢခံတဘျီန့ၣ် မ့ၢ်ဟးဘၣ်ဟးကၠီလီၤနၤဧၢနၤ, မ့ၢ်တဟးကၠီတပ့ၢ်ဘၣ်, ကွၢ်ဃ့အီၣ်ဝဲတၢ်ယဲဝဲတပျဲအီၣ်ဘၣ်နၤဘျီဧါ, ဖါကၠီပှၢ်တၢ်မံၤမံၤမ့ၢ်န့ၣ် ဖျိးတခီ တဲအါတဲကၢ်ရဲဘၣ်ထီၣ်ဒံးတၢ်လူၢ်ဒံး, ပှၤဒ့ၣ်ပာ်ထံဒ့ၣ်ပာ်နီၣ်ဝံၤန့ၣ် ထီၣ်ဝဲဒၣ်တၢ်လူၢ်န့ၣ်, ထီၣ်တထီၣ်, ထီၣ်တထီၣ်, ထီၣ်တုၤဝဲတၢ်လူၢ်ခိၣ်န့ၣ် ကလံၤဟဲမၤကသု, ကသုကသုနၤ ပှၤတကၠိဖိန့ၣ် အဝဲလီၤတၢ်ကစၢၢ်နၤဧၢ, လီၤတချုးလီၤကစၢၢ်ဘၣ်န့ၣ် ကွၢ်ကၠိဝဲလၢ, အယံၤန့ၣ် ပှၤဒီးလၢဃၣ်ဃၢၤတဘ့ၣ်နၤဧၢ, ပှၤတၢ်အုးတၢ်သွၣ်ကိးကၠိညါအူ, အါအူ, အါနၤ, ပှၤ တဘျီန့ၣ် အဝဲသ့ၣ်လွံၢ်န့ၣ် စံၣ်လီၤလံ, စံၣ်လီၤစံၣ်လီၤတုၤဝဲတၢ်ခီၣ်ထံးန့ၣ်, ကွၢ်ဝဲဒၣ်ဖံသးပှၢ်တဂၤန့ၣ် တဲဝဲဒၣ် တၢ်မၤဒ်အတၢ်သွံၣ်လီၤကၠီဒ်တလီၤကၠီလီၤဘၣ်နၤဧၢ, အတၢ်ခီၣ်လီၢ်န့ၣ် က့ၤမ့ၢ်ခွံမ့ၢ်ကွၢ်မ့ၢ်ကွံာ်ဖျါပူၤကူပူၤကူတဖျါဘၣ်ပူၤကူပူၤကူနီၤ ဘၣ်ပဲာ်သ့လၢဝၣ်လၢအမ့ၢ်အကွၢ်တဖျါလီၤက့ၤ တၢ်မၤဘၣ်လဲၤကွၢ်က့ၤလၢသ့ၣ်ဘျ့ၣ်ဝၣ်ဘျ့ၣ်ဘၣ်ကွၢ်က့ၤကဲဒုးတၢ်လီၤ. ပှၤဖးကၠီပှၢ်ဘၣ်ဒီးပှၤကညီတနီၤနီၤလၢအဝဲကွၢ်တၢ်သ့ဟးလၢပှၢ်ပူၤဟးလံၤဟးလီၤသ့ၣ်ဖဲန့ၣ် ကွၢ်တယၤဘၣ်လီၤနၤ. ဖးကၠီပှၢ်လူၤပံၤယၤလံနၤ. အဝဲလဲၤဒီးလဲၤလဲၤလဲၤမုၢ်ဘၣ်လီၤဖဲန့ၣ် 2 နၣ်ရံၣ်န့ၣ် လဲၤတိၢ်ဝဲလၢမီပူၤတပူၤနၤဧၢ. ပှၤမီပူၤတပူၤန့ၣ်နၤ ဝ့ၢ်တၢ်ခီလူၤခီလီၢ်တခီန့ၣ် ဘံဘူစၢၤသၢပြးနၤ. ဝ့ၢ် ဖါတံၢ်အီၣ်သ့ကွၢ်လီၤဝဲ အၢ ဒီးတၢ်လီၢ်တီဒီးဖီလီၢ်နၤအံၤ ဝ့ၢ်တၢ်ခီလီၢ်ဒီဒူၣ်မးနၤအံၤ. ဖးကၠီပှၢ်တၢ်မီပူၤမီပူၤတၢ်အံၤ အမီပူၤလၢ မီဖဲတၢ်ဖိတၢ်လံၤဟဲလီၤအီၣ်တခါန့ၣ်နီၤ. မီပူၤတၢ်ခါန့ၣ်ဝဲတဲဝဲဒၣ် နဆိကမိၣ်ဖဲလဲၣ်ခါလီၤ. သ့ၣ်ညါ ဆိကမိၣ်သးလၢဝၣ်မီပူၤဒီး ဖါတံၢ်တက့ၤလးဃုထး န့ၣ်တၢ်နမ့ၢ်ဃိဒၣ်နဟးသၣ်ဟးသၣ်ယနၤဒီပုၢ်တဲဝဲဒၣ်. နသ့ၣ်ညါ လီၤပှၢ် နကမၤယလီၤတဲဝဲ မံၤမၠိန့ၣ် နဖျီဒီးဆူညါ ဝဲနဖျီဆူညါဒုးဖျီဒံးပၠးလဲၣ် နသးကွၢ်လၢတၢ်အိၣ်သးဝဲဘၣ်ဒီး ဖံသးပှၢ်တၢ်န့ၣ် ဟဲစံၣ်တုၤဖဲဒုးဘၣ်ဒီး လၢကပံာ်ဟီၣ်ခိၣ်ကျါဖဲ ခီလီၢ်ဒုးလီၤမၢ်ဖဲလီၤနၤ. ယဆိကမိၣ်ဒုးတမံၤမံၤမၠိမၠိန့ၣ် အဝဲဟဲစံၣ်ယဆိကမိၣ်န့ၣ် ဖးယံာ်ဒုး ပတဟဲလူၤပၠးခံတဘၣ်ဒုးဘၣ်ဒီး အိၣ်ကဆးလီၤလီၤဆးလီၤကျဲဖဲလီၤသု. အဃိန့ၣ် တမံၤမံၤတမၠိမၠိန့ၣ် ပကဟးလူၤစၢ်ကွၢ်တၢ်တဖျၢၣ်ပှၤတဲဝဲ တီပြးသးဖဲမံၤမၠိသု ဟးလူၤစၢ်ကွၢ်မံၤမၠိသုအိၣ်ခိးယၤဖဲသ့သ့လီၤ. ဖးကၠီပှၢ်န့ၣ်လဲၤလူၤစၢ်ကွၢ်တၢ်လၢဝဲတကပၤန့ၣ် ယၢ်ဟီ ယၢ်ယၢ်ဟီ တဘျီန့ၣ် ကိးကၠီဝဲတဖု ဟဲ လဲၤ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 တဲဝဲ. တဘျီန့ၣ် ဝဲသ့ၣ်သ့ၣ်န့ၣ် ဟဲဃဲ ဃဲဃဲဟဲတုၤဘျီဒုး ဖီလီၤဒၣ်န့ၣ် ပှၤဘၣ်မံၤအီၤ နကွၢ်လီၤတၢ်ခီၣ်ထံးမးနထံၣ်ဧါ. ဝဲကွၢ်လီၤ ဖးကၠီပှၢ် ဝဲကွၢ်လီၤ ဖါတံၢ်အီၤတက့ၢ် ဖါတံၢ်အီၤသ့ၣ်န့ၣ် ဖီလီၤပှၢ် ဘီနၢၤခီလီၢ်သ့နၤတခါအံၤ တမ့ၢ်ယတဲနၤလၢဘီနၢၤခီလီၢ်ဘၣ် ဖးကၠီပှၢ်လးညါတၢ် အံၤဒီးပှၢ်လးခီဃ့ဘၣ်လဲၣ်. ယမ့ၢ်ကွၢ်လၢပှၤကညီခီလီၢ်လံန့ၣ် အီၤတၢ်တဲ ဒီးပှၤကညီခီလီၢ်ဘၣ်လီၤ. ဒီးဖးကၠီပှၢ်တဲအီၤ ပှၤကညီခီလီၢ်ဘၣ်ဖံသးပှၢ်တဂၤန့ၣ်ဧါ. ဒီးဖံသးပှၢ်မံၤနီၤယဲၢ် ဖါတံၢ်အီၤသ့ၣ်တဲ ဖံသးပှၢ်တမ့ၢ်အိၣ်တနၤန့ၣ် လဲၤလၢနအိၣ်ဒီးနဟီၣ်နယၢၤန့ၣ် နထံၣ်ဒီးခီၣ်ဖံးယဲၢ်. အဝဲကနၣ်ထံတၢ်ဃဲပှၤ တယၤတဘၣ်လဲၣ်နၤ. ဒီးလၢဆဲးလီၤမဲာ်ထံမဲာ်နိ မဲာ်ထံမဲာ်ဘှံးကးမဲာ်ချိကး တနီၣ်ကွၢ်လၢခီၣ်ဖံးတကပၤဒီး ပကွၢ်လၢပှၤမဲာ်သၣ်န့ၣ် နမ့ၢ်ကွၢ်ဒီးလၢခီၣ်ဖံးခါတယၤဘၣ်နၤ. မံၤမၠိန့ၣ် ဘၣ်မ့ၢ်ဒီးဖံသးပှၢ်တဂၤလီၤ. မံၤမၠိဟးလူၤစၢ်ကွၢ်တၢ်ဖဲတၢ်ကိၢ်တၢ်ဃၢၤဒ်မ့ၢ်တၢ်လီၤတိၢ်လီၤဆီအိၣ်ယါ. တီပြးသးဖဲန့ၣ် မုၢ်နုာ်ဒီးမုၢ်ထီၣ်ဒီး ပှၤ တဘိတမ့ၢ်တဘိဒီးယံၤယံၤဘၣ် ဖါတံၢ်အီသံးဝါ အဝဲလဲၤလဲၤတုၤဖဲထံလီၤချၢဒီးန့ၣ် ဝဲပှၤဝဲပှၤ လဲၤကၠီလဲၤကၠီလဲၤကၠီ တဖုတဖု ဟဲလဲၣ်ဟဲလဲၣ်. ဝဲပှၤသၢဂၤန့ၣ် ဟဲကံၣ်ယၤဒုးကျိၤဒုးဘီလီၤတဝဲ. အ့ၣ် နကွၢ်ဖဲထံကျါခါဒ် အဝဲသ့ၣ်သ့ၣ်သၢန့ၣ် ကွၢ်လီၤဝဲန့ၣ် ဒီးဖျီ မနုၤဒုးအိၣ်လီၤတဝဲ. ဝဲတဝဲဒၣ်ငါလဲၤအဆါလဲၤခွါ ဒိၣ်ပှၤကွၢ်စ့တံၢ်ဒီး တဘျီန့ၣ် ဖါတံၢ်ထီၣ်မံဒီး ဖါတံၢ်တက့ၤန့ၣ် လၢညါက့ၤပီၤဖး ဒီးတဖုလၢလီၤက့ၤဖဲလဲၣ်. တၢ်ဟူးတၢ်ဂဲၤသ့ၣ်ကွၢ်လီၤဂီၤဒ် ကိးကၠိလိာ်သးသ့ဒံးထံၣ် တဘျီခီၣ်ဒီးလီၤဘှံးလီၤတီၤမၤလီၤနံၤတၢ်မး ဒ်လီၤဘှံးလီၤတီၤကမၣ်လီၤမၢ်န့ၣ် လီၤမၢ်မးလၢဟီၣ်ခိၣ်လိာ်ထီၣ်ယၤတၢ် ဘၣ်ကၠီပှၢ်ကွၢ်လီၤဒီပုၢ်အီသံးတဂၤဒီး တၢ်ဂဲၤမုာ်ထံၣ်နၤ. ကဲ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  ပှဲၤန့ၢ်ဘၣ်လံ ပှဲၤန့ၢ်ဘၣ်လံဒီပုၢ်, တမံၤမံၤတမံၤဒီး ပကဘၣ်လဲၤကျီန့ၢ်သ့ၣ်လဲၤကျီန့ၢ်ဝၣ်ဒံး. အဃိန့ၣ်ဒီး တၢ်တနၤညါဒီး ပကဘၣ်မံတ့ၢ်ဝံၤလီၤ ပကခိးဆီကွၢ်ဒံး. မ့ၢ်ဖံသးပှၢ်တဂၤန့ၣ် မ့ၢ်ကဟဲယၤ တဟဲယၤ, တၢ်ဖိတၢ်လံၤပီယဲၢ်ဝဲကဲဒၣ်တၢ်ဝံတၢ်နါဘၣ်သ့ၣ်တကဲဟဲဃုာ်အီၣ်တၢ်ဖိတၢ်လံၤသ့ၣ်ခဲသ့ၣ်ဝံၤလီၤ. န့ၣ် မ့ၢ်လၢတမံၤမံၤမံၤန့ၣ် ဖးကၠီပှၢ်တဲပကဘၣ်တ့ၢ်န့ၣ် ဒဲဖိကၠီန့ၣ် သ့ၣ်န့ၣ်ခံခိၣ် အံၤမၤဖဲတၢ်ဘူးဘူးလိာ်သးဖဲခံခိၣ်. ပှၢ်တဘျီန့ၣ် ဝဲသ့ၣ်လဲၤကျီန့ၢ်ဝဲသ့ၣ်လဲၤကျီန့ၢ်ဝၣ်လံနီၤ, လဲၤကျီန့ၢ်ဝဲသ့ၣ်လဲၤကျီန့ၢ်ဝဲဝၣ်ဝံၤတဘျီဒုလီၤန့ၣ် အဝဲသ့ၣ်န့ၣ်ထီၣ်တ့ဝဲသ့ၣ်ခံန့ၣ်, ထီၣ်တ့ဝဲသ့ၣ်ခံန့ၣ် သ့ၣ်ခံန့ၣ်တကြၢးဒဲးယုၢ်လီၤ, တၢ်န့ၣ်မ့ၢ်ညိလိာ်သးတုၤလၢမ့ၢ်ညိလိာ်စ့န့ၣ် ဝဲ တုၤလၢအဝဲတ့ဝံၤလီၤဒီးမုၢ်န့ၣ်ဖးထီဒံး, ဖးကၠီပှၢ်တဲကဲ မ့ၢ်မံၤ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 ဒီး ပကဘၣ်ဟးလူၤစၢ်ကွၢ်နီၢ်ဖၠၣ်ပူၤဒံး တၢ်တဲ. ပှၢ်တဘျီန့ၣ် အဝဲသ့ၣ်ဟးလူၤစၢ်ကွၢ်လံ, လူၤစၢ်ကွၢ်လီၤန့ၣ် ပှၢ်တၢ်အီၣ်တၢ်အီဒီးအိၣ်ဒံးနၤဧၢ. တဘျီန့ၣ် အဝဲသ့ၣ်အီၣ်အီက့ၤတၢ်အီၣ်တၢ်အီဝံၤဒီး လူၤစၢ်ကွၢ်, စၢ်ကွၢ်မ့ၢ်တဲလၢဖုၣ်န့ၣ် မုၢ်လီၤနုာ်လၢကစၢၢ်ချၢနၤ, မုၢ်လီၤနုာ်လၢကစၢၢ်ချၢ တၢ်အူတၢ်သီၣ်ထိၣ်ဖိလံၣ်ဖိက့ၤထီၣ်မံလၢလီၢ်ကျဲလံနၤဧၢ. ဖးကၠီပှၢ်တဲကဲ မံၤမံၤဒီး တၢ်ဖိတၢ်လံၤက့ၤထီၣ်မံလၢလီၢ်ကျဲဒီး ပှၤတၢ်သ့ၣ်ဘၣ်က့ၤထီၣ်မံလီၤ. ပှၢ်တဘျီန့ၣ် အဝဲသ့ၣ်လူၤန့ၣ် ထီၣ်ဝဲလၢသ့ၣ်ခံနၤ, ဖးကၠီပှၢ်န့ၣ် အိၣ်ဝဲလၢဖါတံၢ်ထီၣ်မံန့ၣ် ဖါတံၢ်အီသံးအိၣ်လၢဖါတံၢ်တကံၤနၤဧၢ. ပှၢ်နၤ ထံၣ်နီၤတဲသကိးတၢ်နံၤနူၤ နံၤနူၤနံၤနၤ ဖါတံၢ်အီသံးဒီး ဖဲလဲၣ်ပှၢ် မံၤမံၤဖံသးပှၢ်န့ၣ် ကဟဲဒီးယၤ, အသ့ၣ်ညါဘၣ်နၤ ဒိၣ်ဖုတဲဝဲဒၣ်, ခိးကွၢ်ဆိပှၢ်စၢၤ ခိးကွၢ်ဆိပှၢ်စၢၤ ပှၢ်န့ၣ်ကးတၢ်မုာ်နၤနၤတဂၤ. ဒီး ဖါတံၢ်တကံၤဒီး ပှၤကးတၢ်ဖးမုာ်လၢကဟဲကွဲအီၤတဂ့ၤဝံၤလီၤပှၢ်တဲဝဲ. အမၤကန့ၣ်သုလဲၣ် ဖါတံၢ်အီသံးဒီး, မ့ၢ်ဟးဒီးဘၣ်ပာ်တကိး မ့ၢ်ဘၣ်ပာ်တၢ်ဒိးဒီး ဖါတံၢ်တကံၤဒီး မ့မ့ၢ်ဘၣ်ဟးကိးနၤ နဘျီကးက့ၣ်ကးကိၢ်တၢ်ဘၣ်. အံၤမ့ၢ်ဘၣ်လၢမုၢ်နၤတၢ်က့ၤ မုၢ်နၤမ့ၢ်ယီၤ မ့ၢ်နမ့ၢ်တဲဘၣ်ဝဲတၢ် ဖံသးပှၢ်နမ့ၢ်တဟဲဘၣ်နကမၤယလီၤ. အၢန့ၣ်တဲဝဲ, ပှၤ တဘျီန့ၣ် ဝဲသ့ၣ်သ့ၣ်လွံၢ်ဂၤန့ၣ် အိၣ်ခိး အိၣ်ခိးအိၣ်ခိးကျီန့ၣ် ဝဲဒ့ၣ်လီၤဝဲဒၣ်ပူၤခွဲးပူၤခွဲးယဲနၤ တဂၤတခွဲးခံခွဲး, တဂၤတခွဲးခံခွဲး ကိၢ်လိာ်ကိၢ်လီၤနၤ. ပှၤတဘျီန့ၣ် ဝဲသ့ၣ်သ့ၣ်န့ၣ် အိၣ်ခိး အိၣ်ခိးအိၣ်ခိးဒ်တံၤလီၤဝဲကျိချံပှၤသၣ်ဒီးမူးမူးနီၢ်နီၢ်လံနၤ. အိၣ်ခိးနၣ်ရံၣ် 10 ဘျီန့ၣ် ပှၤ တၢ်ဟဲသီၣ်ညါပြီပြး ပြီပြးပြီပြးနၤဧၢ. တၢ်ဟဲသီၣ်လၢအခိၣ်ဟဲယဲ လၢအခံဟဲယဲ လၢကပိာ်ကပၤဟဲယဲနၤဧၢ. တဘျီန့ၣ် အဝဲသ့ၣ်တရၢၣ်န့ၣ် ကွၢ်လီၤဖျါဝဲသူ သူဟဲဖျါဖဲတၢ်ဟိတၢ်ဃီ တၢ်ဖိတၢ်လံၤ ဟဲအီၣ်ဝဲဒၣ်သ့ၣ် ဃ့ဝၣ်ဃ့အသူအသၣ် မ့ၢ်သ့ၣ်ဂံၢ်ဝၣ်စ့ မ့ၢ်ဟီၣ်ခိၣ်ဟီမနၤဟီ ဟဲဝဲဖဲမီပူၤန့ၣ် ဟဲအီၣ်ဝဲဒၣ် တၢ်ဝဲဒၣ်အဆၣ်န့ၣ် တဘျီန့ၣ် အဝဲသ့ၣ်သ့ၣ်လွံၢ်ဂၤန့ၣ် ကွၢ်လီၤတၢ်ယၢ်ဟီ ယၢ်ဟီယၢ်ဟီနၤ ပှၤ ပှၤကၠီပှၤကွၢ်လီၤ မ့ၢ်ဖံသးပှၢ်မ့ၢ်ကဟဲဒီးယၤ ဆိကမိၣ်တၢ်လၢသးပူၤန့ၣ် အဝဲကွၢ်တဖျၢၣ်ဖိန့ၣ် ပှၤလၢတၢ်ကတီၢ်ထံးနၤဧၢ, လၢတၢ်ကတီၢ်ထံးန့ၣ်ဒၣ် သီၣ်ထီၣ်လၢထိးမံၤဖိတဒုနၤဧၢ, ရ့ရ့ သီၣ်ထိးမံၤဖိတဒုနၤဧၢ သီၣ်လၢထိးမံၤဖိတဒုန့ၣ် ကလုၢ်န့ၣ် ဝဲတၢ်ဟိတၢ်ဃီညီညီကျိကျိကျါကျါ ကျိကျိကျါကျါနၤ, ပှၤကၠီပှၤထီဒါဒၣ်မံၤလ့ကွၢ်ဒံး ဝ့ၢ် လၢလ့ကွၢ်န့ၣ် အတၢ်ဖျါညါတဘျးနၤ, ဖျါညါတဘျးန့ၣ် ပှၤဖံသးပှၢ်ဖဲတကျိခိၣ်န့ၣ် ဖဲခိၣ်တီၢ်က့ၤဆူၣ်လီၤထးန့ၣ် ဖံသးပှၢ်ဖိလိၤတဒုန့ၣ် ဝ့ၢ် ကၠီကၠီညီထိးမံၤဖိဒုန့ၣ် အတၢ်ဂဲၤပျုၢ်ဂဲၤဆးကစံၣ်မးတူၢ်တူၢ်တူၢ်အီၤ ဖးကၠီပှၢ်ခးတချုးလၢၤဒီး ဝ့ၢ် ဖါတံၢ်အီၣ်သ့တဲအီၤ ပျီဒိၣ်ဖု နၤလီၤတဝဲ သီၣ်ညါကျိကျိကျါကျါ ကျိကျိကျါကျါန့ၣ် ဝါနၤ ဖးကၠီပှၢ်တဲအီၤဒိၣ်ဖုဧၢ, ဖံသးပှၢ်ဒုးဟဲလူၤကၠီဝဲဒၣ် အဝဲဒၣ်ထိးမံၤဖိဒီဒုညါဒီးတဝဲ, ဟါဒီးနတခး ခးချုးဝဲလဲၣ် ဆိကမိၣ်သးမနုၤဒုးလၢဖျါသူသူသူဒီးဖဲတပီၤကျါန့ၣ်, မံၤမ့ၢ်ဒီးခးတချုးဒီး, နန့ၣ်ဒုး ဖါတံၢ်အီၣ်သ့တဲဝံၤတၢ်ဒီးလံ နတၢ်ဒုး, ဝံၤတံၢ်ဝံၤတၢ်မၤဘၣ်တဝဲ, ပှၢ်တဘျီန့ၣ် ဝဲသ့ၣ်သ့ၣ်အိၣ် အိၣ်အိၣ်မ့ၢ်တဲလၢဖုန့ၣ် မုၢ်ဝါထီၣ်ကဒီးတီၤဂီၤနၤ မုၢ်ဝါထီၣ်ကဒီးတီၤဂီၤလၢအဝဲသ့ၣ်သ့ၣ်လွံၢ်ဂၤန့ၣ် စံၣ်လီၤဝဲန့ၣ်, စံၣ်လီၤတုၤဖဲသ့ၣ်ခီၣ်ထံးဝါခီၣ်ထံးဘျီန့ၣ် နကဲ ဖးကၠီပှၢ်တဲပကလဲၤလူၤဖၠးဝါဖဲမနၤကီး တၢ်ခီလီၢ်တခါန့ၣ်ဒံး ဖဲဖံသးပှၢ်န့ၣ် က့ၤစံၣ်လီၤန့ၣ်ဒံး, တဘျီန့ၣ် အဝဲသ့ၣ်သ့ၣ်လဲၤလူၤန့ၣ်, လဲၤလဲၤတကုာ်န့ၣ် ထံၣ်ဝဲတၢ်သွံၣ်လီၤကၠီကၠီနၤ, လဲၤလူၤဖၠးအိၣ်ယါ ပနံး 10 ဘျဲၣ်ဘျဲၣ်ညါယဲနၤ, ပနံး 10 ဘျဲၣ်ဘျဲၣ်လီၤ လဲၤထံၣ်ဝဲဖဲထိးမံၤတဒုန့ၣ် အတၢ်သ့ၣ်ညါပူၤကနံၤ, ထိးမံၤဖိဒုန့ၣ် တမ့ၢ်လၢအဒိၣ်ထဲဒၣ်ယဲဘၣ် ကွၢ်တၢ်နၤကိးဘိလိၤန့ၣ် ဒီးတၢ်အ့ၣ်တၢ်န့ၣ် ဒီးတၢ်စူၢ်ဝဲသွံၣ်န့ၣ် နကွၢ်ဒ်ဒီးပှ့ၤပှ့ၤလီၤလးကဖုလီၤလးနၤဧၢနၤ, ဒီးဖးကၠီပှၢ်ကွၢ်ဒ် ဖါတံၢ်အီၣ်သ့တဲအီၤ ဖဲလဲၣ်ဒိၣ်ဖုမၤယဲလီၤ, မံၤမ့ၢ်ဒီးဖံသးပှၢ်တၢ်ဒီး ဖဲမနၤကီးခးတချုးဒုး မၤကဒၢယဲလီၤ, မၤယဲလီၤ မၤယဲလီၤ မၤဘၣ် ဖးကၠီပှၢ်တဲအီၤ, တမံၤမံၤတမံၤ ပဘၣ်ခိးဒံးတနၤဒံးနၤ, ဒီး ဖါတံၢ်အီၣ်သ့တဲအီၤ ခိးတနၤန့ၣ်မ့ၢ်ကဟဲဒီးတယီၤဒၣ် အဟဲဝဲသ့, ဘၣ်မနုၤမနၤကီး ပတခးတၢ်အၢနီတထံၣ်ဒီး တမံၤတမံၤန့ၣ်ကဘၣ်ဟဲဒံး, ဘၣ်မနုၤတၢ်သ့ၣ်တရၢန့ၣ် ထံၣ်နီၣ်ပာ်လၢတၢ်အီၣ်တၢ်အီလီၢ်ပာ်ခဲန့ၣ် တဟးယံၤဝဲဘၣ်, တမ့ၢ်ဖါတံၢ်အီၣ်သ့တဲအီၤ မံၤမ့ၢ်ဒီး ထိးမံၤဖိဒုဒ်ဘၣ်စ့က့ၤလီၤ ဘၣ်အီၣ်က့ၤဧါ, ဖးကၠီပှၢ်တဲအီၤ တၢ်ဟးအီၣ်လၢဃၣ်ဃီ ပှၤဒီပညါတၢ်ဖိတၢ်လံၤဒီဒူၣ် ဟးအီၣ်လၢတၢ်ဝံတၢ်နါဖိးလိာ်ခီ အဝဲအလီၢ်အကျဲ နီၣ်ဘၣ်ပှဲၤထံပှဲၤထံ ပှၤမၤတပ့ၢ်ဘၣ်ဟးတၢ်တဲအီၤ, မ့ၢ်န့ၣ် မၤဃုာ်ဘၣ် တဘျီန့ၣ် မ့ၢ်မၤက့ၤလီၤပှၢ်, ဖးကၠီပှၢ်တဲအီၤကဲ မံၤမ့ၢ်ဒီး ပကဖီတ့ၢ်အီၣ်တၢ်ဆိဝဲကၠီဖဲဒ်အဲၣ်တၢ်တဲအီၤ, တဘျီန့ၣ် အဝဲသ့ၣ်သ့ၣ်န့ၣ် ပှၤ လဲၤကျီန့ၢ်ဝဲသ့ၣ်မုၢ်ဝၣ်ဘိလံနီၤ, လဲၤကျီန့ၢ်ဝဲသ့ၣ်မုၢ်ဝၣ်ဘိန့ၣ် ပှၤတချုးမၤကဲမုၢ်န့ၣ် ဖးကၠီပှၢ်တဲအီၤကဲ ဒီပုၢ်သ့ၣ်ဧၢ, တမံၤတမံၤဒီး ဘၣ်ဒီးပဟဲဖဲတၢ်လီၢ်တတီၤဒီး ပကဟးခးတၢ်ဒီး ပှၤခးလၢကျိဒုတသ့ဒံးဘၣ်နၤ, ဖါတံၢ်အီၣ်သ့တဲအီၤဘၣ်လီၤ ကျိအိၣ်ဒီးခးတသ့, မ့ၢ်ခးဒီးခု ဖံသးပှၢ်န့ၣ် ကနၢ်ဟူဒီးဝဲလၢ ဆိကမိၣ်လၢပှၤကူပှၤကညီဟဲဒီးတဟဲဘၣ်ဒီး ခုန့ၣ် ဝဲသ့ၣ်တရၢန့ၣ် ခိၣ်နူာ်စှၤဂၤဒီးမး, သုဟဲကၠီသုကျံၣ်ကွၢ်ပာ်ခိၣ်ခိၣ်ယၤ ဖါတံၢ်တကံဒီး ဖါတံၢ်ထီၣ်မံတဲအီၤ ပာ်မ့ၢ်တဂၤတခိၣ်, မ့ၢ်ပာ်တဂၤတခိၣ်ဘၣ်လီၤ. ကဲ န့ၣ်န့ၣ် ဒိၣ်ဖုထီၣ်မံ, အဝဲဒၣ်နဟဲကၠီၤသးလၢ နချံၣ်ကွၢ်တခိၣ်န့ၣ်ဒံး, သးကဟးလူၤဃုခးအီၣ် ဟးဆဲးတိအီၣ်ယုၢ်နီတပဲာ်ဖိဝဲ, နသုခံဂၤဒိထီၣ်ပာ်မ့ၤနီၤ တၢ်တဲအီၤ, ဖါတံၢ်အီၣ်သ့ဒီး ဖါတံၢ်ထီၣ်မံန့ၣ်, ဘျီန့ၣ် ဖါတံၢ်ထီၣ်မံဟ့ၣ်လီၤဝဲချံၣ်ကွၢ်လၢဖးကၠီပှၢ်န့ၣ်, တဘျီဖးကၠီပှၢ်ဒီး ဖါတံၢ်အီၣ်သ့ ဖါတံၢ်တကံန့ၣ်နီၤ ပျးသးက့ၤဒီးလဲၤထီၣ်ဖဲပှၢ်ကတီၢ်ထံးနၤ ဟးလူၤစးကွၢ်တၢ်လၢပှၢ်ပူၤယဲန့ၣ် ပှၢ်ပတဲမးဝၣ်အိၣ်ပူၤ ခိၣ်လ့ၣ်န့ၣ်တခိၣ် လ့ၣ်န့ၣ်တခိၣ် ပှၢ်ဝါဒီဒူၣ်ဒီထၢ, ဟးလူၤဆဲးတိဆဲးကွဲး ဆဲးတိဆဲးကွဲး ဟဲထီၣ်ဒီးယုၢ် ဟဲထီၣ်မနုၤလၢခးဝဲချုးန့ၣ် ယုၢ်န့ၣ် ယုၢ်ဒ့ၣ်ချံဒိၣ်ယဲန့ၣ်ဒံးဧါ, တဘၣ်ဖဲန့ၣ်လွံၢ်ဒု ယဲၢ်ဒုယဲနၤ, ပှၢ် တဘျီဖးကၠီပှၢ်ခံဂၤန့ၣ် ကဲ မံၤမ့ၢ်က့ၤတခီတဝဲတဘျီ ပှဲၤမးလံ တဘျီန့ၣ် အဝဲသ့ၣ်သ့ၣ်လွံၢ်ဂၤန့ၣ် ဟဲက့ၤနၤ, ဟဲက့ၤလီၤဒီး ဖျီၣ်တဝဲ သုဖီအီၣ်ပာ်မ့ၤဝံၤလီၤ, ဝံၤလၢထးတဝဲဒၣ် တၢ်ခံဂၤန့ၣ် အိၣ်ဆ့ၣ်နီၤဂဲၤလိာ်ကွဲ ခံဂၤန့ၣ် မံနီၤစဲးသးတီၢ်ဘၣ်ဃဲ ဃဲသ့ၣ်ခီၣ်ထံးဝၣ်ခီၣ်ထံး လဲၤခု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 နၤ, ကဲ ဒိၣ်ဖုအီၣ်သ့ ဒိၣ်ဖုတကံ, ဟ့ၣ်အိၣ်တကံသုခံဂၤန့ၣ် နစ့က့ၤဒံး, ပၢ်တူၢ်အီၣ်သ့တၢ်တၢ်ဘၣ်လီၤ, ဘၣ်လၢယဒံၣ်ချံဒိၣ်မးဒီပုၢ် အနီၣ်တဝံၤအီၤ ပၢ်ကၠီပှၢ်တဲအီၤ အီၣ်မ့ၢ်ဒူၣ်ဘၣ်ပအီၣ်သၢဂၤဘၣ်လီၤ, အအီၣ်ဝံၤဝဲတဝဲ ပတဲယန့ၢ်တၢ်လဲၣ်တဝဲ, ပှၤဝဲဖီၣ်နွဲဃိဝဲကွၢ်လံ, နၤဃိယၤဃိ နၤကွၢ်ယၤကွၢ် နၤကၢ်ပၠးဝဲခံဒု, ကၢ်ပၠးဝဲသၢဒု ဖီၣ်ဝဲဖဲန့ၣ်ခံဒုနၤ, နပှၢ်မၤနၢမူနၢဆှီယ့လီၤ. ပှၢ်တဘျီန့ၣ်ဟးဃုဒဲးန့ၣ်ဒီးတၢ်ဒီတၢ်လၢ်ဖဲတၢ်ကိၢ်တၢ်ဃၢဖဲအီၣ်ဝဲသ့အီၣ်ဝဲသ့နၤ, မၤပၠးလၢတၢ်တိၢ်တၢ်ဂ့ၤ ပှၢ်နၢမူနၢဆှီ, ဖီၣ်တ့ၢ်အီၣ်တၢ်န့ၣ် ပှၢ်တၢၢ်န့ၣ် ပှၢ် 11 နၣ်ရံၣ်ဘၣ်နၤယ့နၤ, 11 နၣ်ရံၣ်ဘၣ်လီၤ ဟၢဖၢကိးနၤယ့နၤ, ဖဲလဲၣ်, မံၤမံၤအီၣ်မံၤအီၣ်မံၤအီၣ်တဝဲဒၣ်, ပှၢ်ဒ့လီၤဖဲန့ၣ် တမ့မ့ၢ်ဖဲန့ၣ် တဂၤတခွဲးခံခွဲး, တဂၤတခွဲးခံခွဲးနၤ ပှၢ်, ဒ်ဖဲန့ၣ်တဂၤတခွဲးခံခွဲးလီၤဒုးနၤ ပှၢ်အီၣ်မ့ၤအီထံလံနၤ, ပှၢ်, အီၣ်မ့ၤတကပၤန့ၣ်ကၠီနၤ, အီၣ်မ့ၤတကပၤန့ၣ်ကၠီဘျီဒုး ပှၢ်, အဝဲသ့ၣ်သ့ၣ်လွံၢ်ဂၤန့ၣ် ဆ့ၣ်နီၤထ့သးဃဲ, ဃဲဒီကလံၤနၤ, ဒီကလံၤဘျီဒုးန့ၣ် ပှၢ်, တမံၤမံၤတမံၤမံၤလီၤဒုး ပှၢ်ပၢ်ကၠီပှၢ်တၢ်မံၤမံၤ ပက့ၤအိၣ်ဘှံးလၢပသ့ၣ်ခီၣ်ထံးအီၤတၢ်တၢ်, တဘျီန့ၣ် အဝဲသ့ၣ်သ့ၣ်လွံၢ်ဂၤန့ၣ် ဟဲက့ၤန့ၣ်, ဟဲက့ၤ, ဟဲက့ၤ ဟဲက့ၤတုၤလီၤဖဲမီပူၤဖဲအသ့ၣ်ခီၣ်ထံးလီၤဒုး ဆ့ၣ်နီၤတဲသကိးကဒါနံၤနူ, နံၤနူန့ၣ် ပၢ်တံၢ်အီသ့ၣ်တၢ်ကဲဒီပုၢ်ဧၢ, ဒ်မံၤမံၤဒီးမုၢ်ဒံးဖးထီဒံး, ပဘိညါနီၣ် တဂၤတခွဲးခံခွဲးဒီးယၤနၤ, ဖးကၠီပှၢ်ဒုးဘၣ်ဒီးလၢအဝဲစ့ထီတစဲးဝဲဒၣ် အၢဒီးဘိဒီးဘိဒီးတဝဲ တၢ်မၤမၤလီၤလူလီၤဘျၢၣ်တဂၤ, အၢတဝဲ, အဘျီဒီးဝဲထုးထီၣ်ဖဲန့ၣ်သ့ၣ်တကိးနၤ, ပှၢ်သ့ၣ်တကိးန့ၣ် အဝဲသ့ၣ်သ့ၣ်န့ၣ် ပှၢ်ဒ့လီၤယနၤဧၢ, နၤတခွဲး, ယၤတခွဲး, နၤတခွဲး ယၤတခွဲး နၤခံခွဲး ယၤသၢခွဲး, ဝါ, ဒ့လီၤဝဲတဖျၢၣ်ဖိန့ၣ် အဝဲအီဒ် လွံၢ်ဂၤန့ၣ်သ့ၣ်လၢဒီကိးနၤ, ဝါ, လၢဒီကိးလီၤန့ၣ် တၢ်သ့ၣ်ယိၤတခါန့ၣ် အတၢ်ဆူၣ်ဒီးယနၤဧၢ, ပှၢ်မူၤပျၢ်မူၤပျ့ၤနၤ, အ့ဒၣ်ဖးကၠီပှၢ်တဲအီၤမံၤမံၤကဲ ကဲ ကဲ ကဲ, ပက့ၤထီၣ် ပက့ၤထီၣ်တဝဲဒၣ် က့ၤထီၣ်သ့ၣ်ခံအီၤ, က့ၤထီၣ်သ့ၣ်ခံ, က့ၤထီၣ်ဘိသ့ၣ်ခံန့ၣ်, ဘိသ့ၣ်ခံဝဲလဲၣ်, ဘိဝဲတၢ်ခီၣ်ထံးလီၤ ဘိဒုးဘိဝံၤလၢတဝဲ ကဲပက့ၤထီၣ်မံတခီတဝဲဒၣ်, ခဲအံၤကဘၣ်ဒီးအဖဲကွၢ်လီၤဝဲ နၣ်ရံၣ်နၢ်ပီၢ်အဝဲ အီၣ်ပၠးတဲပၠး အီၣ်ပၠးတဲပၠးမုၢ်ဂ့ၤန့ၣ် ဘၣ်လၢ 1 နၣ်ရံၣ်ဘျဲၣ်ဘိးဒီးလၢ 2 နၣ်ရံၣ်, တဝဲဒၣ်, တဘျီန့ၣ်ဝဲသ့ၣ်ကက့ၤထီၣ်ဒီး ဖးကၠီပှၢ်ဒီးက့ၤမုၢ်မုၢ်နီၢ်နီၢ်, အဝဲမူၤယဲၢ်လီၤတဲာ်ဒီး ပှၢ်ကိးလိာ်သးချုးဘၣ်, ပှၢ်က့ၤထီၣ်ညါကပံကပၢ်ကပံပၢ်သ့ၣ်တခိၣ်န့ၣ် အိၣ်ညါပ့ၤန့ၣ် 10 အဝဲသ့ၣ်လွံၢ်ဂၤန့ၣ်က့ၤထီၣ်န့ၣ်, က့ၤထီၣ်တုၤဝဲသ့ၣ်ခံဒ် ပှၢ်တီၢ်လီၤဒီးမံဝဲတဂၤတဂၤနၤ, ပာ်လီၤသးလၢဘၣ်ဒီး ခဲမဟါ မ့ၢ်မံထီၣ်ဂ့ၢ်မ့ၢ်ထီၣ်စဲး 4 နၣ်ရံၣ် 5 နၣ်ရံၣ်န့ၣ် မ့ၢ်နီၢ်သးဒ်ဘၣ်ပိာ်အံၤလီၤမး တဘျီန့ၣ်ဝဲသ့ၣ်လွံၢ်ဂၤန့ၣ်မံန့ၣ်, မံ, မံ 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 ပမ့ၢ်တဲလၢမုၢ်န့ၣ် မုၢ်ဟါလီၤတုၤနၤ တၢ်ဖိတၢ်လံၤကိးသီၣ်ရ့, ရ့ ရ့ ရ့နၤဧၢ, ပှၢ်နၤ, ဖဲန့ၣ်ကလံၤပၠးကသုကသုနၤဧၢ, ဖးကၠီပှၢ်, ပှၢ်လိာ်ချံဒီးန့ၣ်နၤ လူၤကလၢာ်ယဲၢ်ယဲၢ်တဖၣ်နၤ, အ့နၤ တၢ်ချံအီၤလံ, တဘျီဖးကၠီပှၢ်န့ၣ် ဝဲကၠီဒီးမဲာ်သၣ်ကဒၢကဒၢကဒၢကၠီမး, မုၢ်ဟါစူၤမးဒၣ်အံၤ, ဖလီၤ, ဝဲကိးဝဲထၢဝဲဒၣ်, ဖါတံၢ်ထီၣ်မံၤန့ၣ် ဝဲတဘုတဘု, ဂီၤထၢဂီၤထၢဂီၤထၢ, တဘုထီၣ်မံၤဂီၤထၢ, တဖျီပှၤတဝဲ မုၢ်ဟါတၢ်ခံးလံမး ဆိသးကမံတလီၤတစဲးဖိဒီးတၢ်အံၤ မုၢ်ဟါလီၤလံမး, ဒီးမုၢ်ဟါလီၤလံဒီး, ကိးတဘု, ဝဲကၠိဝဲခဲန့ၣ် ပၢ်ပၢ် လဲၤသ့ၣ်က့ၤန့ၣ်, သ့ၣ်ကဘျံးခါန့ၣ်, ဝဲက့ၤန့ၣ် ဂီၤထၢ ဘၣ်လဲၣ်န့ၣ် ပှၤမံစ့ထီၣ်, ဝံမုၢ်ဟါလံမး ဒီးနတကိးထၢဘၣ်ပှၤ, ကိးထၢဝဲလဲၣ် ဝဲပှၤသ့ၣ်ပနီၣ်သးခါယံလီၤတဝဲ နတၢ်န့ၣ်ဝံၤတၢ်ဒီးလံနၤဧၢ, တကၠိဖိန့ၣ် တၢ်တဲဝဲဒၣ်, တၢ်ဟဲသီၣ်လံ, ပြီပြါ, ပြီပြါ, ပြီပြါနၤ, တၢ်ဖိတၢ်လံၤဟဲအီၣ်ဆူးအီၣ်ဆါလံနၤ, ဝဲ, တဘျီန့ၣ် အဝဲဖးကၠီပှၢ်လူၤဖီၣ်ကလၢာ်ကျိ, ကၠီကျိဘီ, ကျိဒီးအိၣ်တီၢ်လၢသ့ၣ်ခီၣ်ထံးဒီး ဖဲမူၤငၢသၣ်ပ့ၤနီၣ်ဟဲကထီၣ်ကၠီကျိနၤဧၢ, ကွၢ်ဒီးဖါတံၢ်ထီၣ်မံၤန့ၣ် အကျိတပာ်, ကွၢ်ဃီၤလၢအဒိၣ်ဖုအီၣ်သ့ဒီး ဒိၣ်ဖုတကံၤယဲန့ၣ် အကျိဒီးတပာ်, က့ၤဂုၤလီၤသးခိၣ်လံနၤ ကမျၢၢ်ကၠီနၤ, ကျိလွံၢ်ခိၣ်န့ၣ် အိၣ်တီၢ်ဖဲသ့ၣ်ခီၣ်ထံးလွံၢ်ခိၣ်ဒဲး, တၢ်မၤဒ်ဟဲကဲထီၣ်ဒီး ယီၢ်ဒ့လိာ်ဒီး ဒီဖိဃဲးဖိပာ်လီၤမး, မၤဒီးကလဲၣ်, ဝဲနၤ, တၢ်တဲဝဲအိၣ်အိၣ်တဖျါဘၣ်လၢနၣ်ရံၣ် 10 နၤဧၢ, တကၠိဖိန့ၣ်နၤ တၢ်ဟိန့ၣ်ကိးထီၣ်လံနၤဧၢ, တၢ်ဟိမိၢ်ဖိဒ်န့ၣ် ကလုၢ်သီၣ်လံ, တၢ်သီၣ်ဖဲတကိးကျါန့ၣ် ခရူၣ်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 န့ၣ် တကၠိဖိန့ၣ် တၢ်က့ၤစံၣ်သီၣ်တူၢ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 ် ပြီပြီပြီ သ့ဘျ့ဝါဘျ့န့ၣ် က့ၤစံၣ်ထီၣ်ဖဲတၢ်လီၢ်တတီၤန့ၣ်နၤ, ဝဲ ဖးကၠီပှၢ်ဒီးကနၣ်ဝဲတယာ်ထီၣ်ဝဲဒီး အါပှၤ, တၢ်သီၣ်တခါဒီးကဘၣ်မ့ၢ်ဒၣ်ဖံသးပှၢ်န့ၣ်လီၤ. ဖဲလဲၣ်တဝဲဒိၣ်ဖု, မံၤမၠိဒီးပှၤ, ဖံသးပှၢ်န့ၣ်ဟဲဒီးလံနၤဧၢ, တၢ်မၤကျိတၢ်ပာ်ဒီးခးတသ့နၤ, ကဲ, တမံၤမံၤမၠိမၠိပစံၣ်လီၤဟံးကျိဧါ. ပှၤတံၢ်အီၤသ့ၣ်တၢ်စံၣ်လီၤပှၤပှၤ, စံၣ်လီၤဘိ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 ဒီးတယၤတဘၣ်ဘၣ်တဝဲဒၣ်, ကျိဒီးအိၣ်တၢ်ခီၣ်ထံးဒီးဘၣ်စံၣ်လီၤလီၤ. မ့ၢ်စံၣ်လီၤနၤဆိ, စံၣ်လီၤဒ်သိးတၢ်တဲ, ပှၤဘျီန့ၣ်ဒီး ပှၤနၤစံၣ်လီၤ ယၤစံၣ်လီၤနၤဧၢ, မ့ၢ်ဖါတံၢ်အီသံးန့ၣ် စံၣ်လီၤတၢ်လီၢ်ခံကတၢၢ်နၤ, ကွၢ်ဖးကၠီပှၢ်မ့ၢ်စံၣ်လီၤမး ဝဲစံၣ်လီၤနၤဧၢ, ဖးကၠီပှၢ်တဲဖဲလဲၣ် ဖါတံၢ်အီသံး, ဒိၣ်ဖုအီသံး, တစံၣ်လီၤယၤ, ဒီးနစံၣ်လီၤမ့ၢ်တုၤသးစံၣ်လီၤတုၤလဲၣ်တဝဲဒၣ်, စံၣ်လီၤကြီတၢ်စံၣ်လီၤဘူးယၤ, ဘီဒုးဖါကၠီဖီၣ်လၢဖါတံၢ် အဝဲဒၣ်ထီၣ်မံန့ၣ် စံၣ်လီၤတုၤဒီး စံၣ်လီၤတုၤလီၤ ဖါတံၢ်အီသံး ဖါတံၢ်တကံၤ စံၣ်လီၤတုၤလီၤ ဟဲစံၣ်တဖိလၢန့ၣ် ဟဲစံၣ်တဖိလၢဒီပုၢ်ခံဂၤန့ၣ် အိၣ်န့ၣ် တူတူတူဖဲလဲၣ်ပှၤ ဒီးဖါကၠီဖီၣ်တဲဖဲလဲၣ်, သုဟဲစံၣ်မးဘၣ်ဘၣ်န့ၣ်ဖဲလဲၣ်, ခိၣ်က့ၤခံက့ၤယဲၢ်ကျိတပၣ်ဘၣ်ယဲၢ်တဲဝဲဒၣ်, ကျိတပၣ်ဘၣ်ယဲၢ်ဆဲးဒူသးတဘူၣ်ယံၤဘၣ်, ကျိမ့ၢ်ပၣ်ဒီးကိၣ်ညါဝဲစဲးဝဲဒၣ်ဒီပုၢ်, ဖဲလဲၣ် ကၠီက့ၤကျိဒံး, အဝဲသ့ၣ်သ့ၣ်န့ၣ် ဟံးန့ၢ်ဝံၤန့ၣ် ထၢၣ်ဖိမီၤဖိကျိဖိဝၣ်ဖိလီၤဒီး, ပှၤ ကွၢ်သးမဲာ်သးယါယါဟီ, ဖါတံၢ်အီသံး ဖါတံၢ်တကံၤ ဖါတံၢ်ထီၣ်မံန့ၣ် ကွၢ်ဖါကၠီဖီၣ်မဲာ်သးန့ၣ်, ဖိလီၤပှၤ, နကမၤယလီၤအံၤ, တက့ၤထီၣ်ဒၣ်သ့ၣ်ခံဧါ ဝါနၤ ဖါကၠီဖီၣ်တဲဝဲဒၣ်, ဘၣ်ဒီးတမံၤမံၤမ့ၢ်ဒ်ထီၣ်ညါသ့ၣ်ခံလၢပျၢၤလဲၣ်နၤ, ဟ့, ဒီးတထီၣ်သ့ၣ်ခံနကမၤယလဲၣ် ဖိစၢ်ယလီၤနၤန့ၣ်, ဖါကၠီဖီၣ်တဲ ပမ့ၢ်က့ၤထီၣ်သ့ၣ်ခံနာ်က့သ့ၣ်ဒီး တမ့ၢ်လၢဖံသးပှၢ်န့ၣ်တဟဲလၢၤဘၣ်, ဘၣ်မနုၤဟဲလူၤအီၣ်အဆါန့ၣ်တဝီလံဒီး, နခိးနာ်က့သ့ၣ်မုၢ်ဝါထီၣ်ဒီး တမ့ၢ်လၢကဟဲဘၣ် အဃိန့ၣ်ဒီး မ့ၢ်ဘၣ်လူၤလၢမုၢ်ဆါခီလူၤတသ့လၢၤဘၣ်, ခါခါက့ၤကၠီၤဝဲဒၣ်တၢ်ဖိတၢ်လံၤ တနၢ်ဟူသီၣ်တၢ်ဟိဖိဝဲန့ၣ်တဒုဘၣ်ဒီး က့ၤတယံၤဒံးဘၣ်နၤ, တမံၤမံၤန့ၣ် ပကလဲၤကကၠီၤလဲၤကကၠီၤနီၤ, တဘျီန့ၣ်ဝဲသ့ၣ်လွံၢ်န့ၣ် ထးအိၣ်ဒီးဒၣ်မံတၢ်တဖျၢၣ်, ဟ့ ဖါကၠီဖီၣ်တဲအီၤ, လိၣ်မၤဒၣ်မံတၢ်တဖျၢၣ်ဘၣ်, လွံၢ်ဖျၢၣ် လွံၢ်ဂၤန့ၣ် မၤဒၣ်မံတဖျၢၣ်ဘၣ်လီၤ သးကကၠီၤ သးကစၢ်တဖျၢၣ်လီၤ ဖါတံၢ်အီသံးတဲအီၤဒီး မၤတဖျၢၣ်ဒီးပဟးခီၣ်ဘၣ်ကွၢ် ခီၣ်ဘၣ်တိၢ်လီၤဃံဝဲဒီး, လီၤဃံဘၣ်တဲဝဲဒၣ်, မံၤမ့ၢ်လၢကပီၤလီၤယဲဒီးကဒၢကဒၢ, ကဲပျးသးခံ, တဲတဲကရ့, ပှၤနၤ, တဘျီန့ၣ် အဝဲသ့ၣ်သ့ၣ်န့ၣ် ပျးထီၣ်ဖါကၠီဖီၣ်ခံန့ၣ် ဖါကၠီဖီၣ်န့ၣ် ပှၤ မၤဝဲဒၣ်မံန့ၣ် ကဒုဒုကဒုနၤဧၢ, ဝဲလဲၤပံး လဲၤပံး လဲၤပံးဝဲယဲလီၤ တဘျီန့ၣ်ဝဲလဲၤ လဲၤလဲၤလံဝဲတၢ်သွံၣ်လီၤကၠီၤန့ၣ် တၢ်က့ၤတွံၢ်တရိဒၣ်သီၣ်ရူရူရူန့ၣ် တၢ်ကျိတဘိန့ၣ်ဖျါထဲ, လဲၤကကၠီၤဝဲကိၣ်ညီ, အဝဲလ့ထီၣ်ဒ်သိးလၢတၢ်နၢၣ်ထံး ပထံၣ်ပထံၣ်မးမၤကဲၤဒီး မ့ၢ်ဒၣ်ဒၣ်မံနၤဧၢ, မ့တမ့ၢ်အဝဲလ့လဲၤလိတပ့ၢ်ဘၣ်, ပှၤလွံၢ်ဂၤန့ၣ် လဲၤကကၠီၤညီကိၣ်ညီ, ကိၣ်ညီ ကိၣ်ညီလဲၤကဘီကဘီယဲန့ၣ် ပှၤတ့တၢ်မၤပန့ၢ် 20 ညါနၤဧၢ ကန့ၢ်ပန့ၢ် 20 န့ၣ် တၢ်တဲလူၤ တၢ်မဲာ်ညါအိၣ်လီၤတပီၤဖးဒိၣ်ကဒီးဖဲန့ၣ်တပူၤယဲ, တၢ်သီၣ်ညါပျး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 , ပှၤကၠီပှၤကနၣ်ထံတၢ်လံနၤ, နီၤဒုး, အဝဲသ့ၣ်လဲၤဘူးထီၣ် ဘူးထီၣ်ဘူးနၤ တၢ်သီၣ်ဒိၣ်ထီၣ်ဒိၣ်ထီၣ်နၤ တၢ်တဒုန့ၣ် ပှၤ အတၢ်စိလီၤခိၣ်န့ၣ် အီၣ်ဝဲဒၣ် တၢ်ဟိတဒုန့ၣ် အီၣ်တအီၣ် အီၣ်တအီၣ် အီၣ်တအီၣ်နၤ, ပှၤနၤ, ဖါတံၢ်မ့ၢ်ဘၣ်ဃးဖါကၠီပှၢ်န့ၣ် ကဲဒီပုၢ်ဧၢ, ကဲ, တမံၤမံၤတမံၤမံၤဝဲဒံးဘၣ်ဒီး ပတမၤညီလၢကျိဘၣ်, ဘၣ်သ့ၣ်သ့ၣ်ပလဲၤစံၣ်ကပျးကယၤန့ၣ် အဝဲဒၣ်ပခးလၢကျိတချုးဘၣ်, ဘၣ်ကနိန့ၢ်ဆူၣ်လီၤသ့နၤ, ဖါတံၢ်အီသံးတဲနမၤတၢ်တကွဲးဒီးလံနၤ, လၢညါတဘျီန့ၣ် ပှၤ တၢ်ယီၢ်ဝဲန့ၣ်တနီၣ်ဝဲလဲၣ်ဘၣ်, လၢညါန့ၣ်လၢညါလီၤ ဖါကၠီပှၢ်တဲအီၤ, မ့ၢ်လီၤမိၢ်န့ၣ် သုလဲၤမ့ၢ်တအိၣ်သးကလဲၤတဂၤလီၤ, ဟါ, သ့ဝဲဒၣ်မ့ၢ်လဲၤလဲၤဒ်သိးသ့ဝဲ, ဖါကၠီပှၢ်ပာ်လီၤဝဲကျိဝၣ်က့ၤခဲလၢာ်နၤ, လဲၤဝံၤဖဲထၢၣ်တဖျၢၣ်နၤ, ထၢၣ်ဝၣ်နၤတဖျၢၣ်န့ၣ်, ဖါတံၢ်အီသံး ဖါတံၢ်ထီၣ်မံန့ၣ် ပာ်လီၤထၢၣ် ပာ်လီၤကျိကၠီနၤ, ဖါတံၢ်အီသံးအီၤဒ်တဲမ့ၢ်မံၤန့ၣ် သးကလဲၤကၠီၤကျိနီတဂၤသ့ယၤ, မၤကျိမၤကျါရ့တဝဲ, ဖံသးပှၢ်တဒုဒီး နပျံၤမးဘၢၣ်ဘၢၣ်န့ၣ် ပျံၤဝဲသးပှၢ်ဟီ, ဘၣ်ယၤတၢ်ဝံတၢ်နါလၢညါစဲတပျံၤဒီး, ဟ့, ဖါကၠီပှၢ်ဒ်ထုးလီၤသ့အံၤ, မၤလီၤညါတကမၢၢ်ခံကမၢၢ်ဒံးပှၢ်, ပှၢ်ဝဲတီကိၢ်ဖဲန့ၣ် တၢ်တခွဲးခံခွဲးနၤ, မ့ၢ်ဖါတံၢ်အီသံးဝဲဟဲအီၤအါကဲး ပဘၣ်တဲမိၢ်လီၤမၤသးဝဲဒူလီၤဆီကဲးဖိမးပှၢ်န့ၣ်, ပှၢ် အဝဲယၤလီၤန့ၣ် ဘၣ်ဂီၢ်ဟဲပှၢ် ယၤတခီတဝဲဒၣ်, ခိးတၢ်တကဲလဲၤလဲၤတဝဲ, ဒီးဖါကၠီပှၢ်ယၤဒၢဖုယဲၢ်သု ကဲ, တမံၤမံၤမံၤန့ၣ်, ပကလဲၤတရံးနီၤ ပကတရံးလွံၢ်နၢၣ်န့ၣ် ပကဝဲဖှိၣ်လီၤတၢ်တဲအီၤ, အဝဲလဲၤဝဲကကၠီ, ကကၠီ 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 ဘူးထီၣ်ဘူးထီၣ်သ့န့ၣ် ဝဲဝဲဒၣ်နၤ ဖါကၠီပှၢ်ကျၢၤ ဟဲဖံ, ဟဲ, နၤဒုးချုးနၤလံ ချုးနၤလံ နစံၣ်တပူၤလီၤဘၣ် ဝ့ၢ်, တဘျီန့ၣ်ဖံသးပှၢ်န့ၣ် ယိၤဖံသးပှၢ်ကျိခိၣ်န့ၣ် ဝဲဂဲၤထၢၣ်မၤရီနၤ, ဂဲၤထၢၣ်ရီန့ၣ် ကွၢ်တၢ်ဃိတၢ်ဃၢၤ ကစံၣ်တၢ်လီၢ်ခံဒီး စံၣ်တချုးနၤ ပှ့ၢ်ဖါတံၢ်အီသံးဒီး ဖါတံၢ်ထီၣ်မံန့ၣ် အိၣ်ခိးလီၤပှၤခိၣ်လံ, မ့ၢ်ကစံၣ်ဒီးလၢပှၤပာ်ဒီး ဖါကၠီပှၢ်ဒီး ဝဲဒၣ်ဖါတံၢ်တကံၤန့ၣ် ခိးလီၤပှၤခိၣ်လံဒီး လွံၢ်နၢၣ်နၤ, တၢ်ဟဲဝဲလီၤဘူးဒီးဘူးဒီး ပှၢ်ဖံသးပှၢ်န့ၣ် ကလုၢ်သီၣ်န့ၣ်နၤ ယမုၣ်ဒီးကတကံကၠီအကဒုမၤစဲးကတၢ်ဘုနက့ၢ်ကၠိပှၤတၢ်တံၢ်မွဲဒံးတၢ် တဲမနုၤ တဲယိၤကျိာ် တဲယိၤကျိာ်လီၤမးနၤ, ဟ့, ဖါတံၢ်အီသံးဒီး နၢ်ပၢၢ်ဘၣ်နမလဲၤဘူး, နၢ်ပၢၢ်ဘၣ်တဝဲဒၣ် တဲမနုၤဒုးကျိာ်လီၤ, ပှၢ်ဘၣ်ဒီးလၢကျိာ်လၢကျါ ကတဲဝဲဒီး အဟဲစံၣ်လၢပှၢ်မုၢ်သီထိပူၤလံန့ၣ် နကဟဲလူၤဒံးတၢ်ဒံးအီၤနၤန့ၣ် ဘၣ်ဒီးကတဲဝဲယဲၢ်သၢ, တၢ်မၤလၢယိၤကျိာ်လီၤဒ်ဝၤစံကပျးတၢ်တအိၣ်နီတဂၤလီၤဒီး ဘၣ်ကနၣ်လၢငါကျိာ်ဝဲန့ၣ်နၤ, ပှၢ်, ဖံသးပှၢ်တဲတၢ်ကျိာ်လီၤဆီဒီး ဖါတံၢ်ပျီတဲတၢ်ကျိာ်ယီၤနၤ, အဝဲတဲဘုဒၢဘုဒၢဘုဒၢဝံၤလီၤဒီး ဖါတံၢ်တကံၤဒီး ဖဲလဲၣ်ပှၢ်, ဖီကြံလီၤယၤဒ်ဝဲ, ဖီကြံဒီးဖီကြံသု, တဘျီန့ၣ်ဝဲသ့ၣ်သ့ၣ်လူၤဃဲန့ၣ် ဟဲဘူးလီၤ ဘူးလီၤဘူးလီၤလၢတုၤန့ၣ် ဖီကြံဒ်နၤ တကၠိၢ်ဖိန့ၣ်သ့ၣ်ပှၢ်, ဖံသးပှၢ်နာ်က့သ့ၣ်ဂ့ၤဒီး တဒိးဖီလိာ်သးညီညီယံၤဘၣ်, ဖံသးပှၢ်န့ၣ် လၢတပျၢၤဝဲ အဝဲသ့ၣ်သ့ၣ်ခံဂၤန့ၣ် ပှၢ်ဟ့ၣ်ဝဲဆူၣ်လၢကူကူလၢလၢယံၤလီၤနၤ တအဲၣ်ဒိၣ်ဆံးဖိလံယံၤဘၣ်, ဝံၣ်ဖးကၠီပှၢ်မၤဘျးဒဲး ဝံၣ်နၤဒဲးယၤဒဲးနၤ ဖီချံယၤဖီချံနၤ ပှၢ် တဖျၢၣ်ဖိလီၤဒ်ပှၢ်ဖံသးပှၢ်န့ၣ် ပှၤကညီလွံၢ်ဂၤလီၤန့ၣ် ကစၢ်မၤဝဲတနုာ်လၢၤညါနၤ ပှၢ်ဂံၢ်ဘါလၢာ်ညါနၤ လီၤထီခိၣ်ပူၤနၤ လၢလီၤထီခိၣ်ပူၤန့ၣ် ပှၤဖီတံၢ်ဃာ်အစုအိၣ်ခီလၢာ်ကၠီဒီး ဟဲ ဖါတံၢ်အီသံးဒၣ်ဒီပုၢ် ဟဲလဲၣ် စ့က့ၤတတးအီၤ စ့က့ၤတတးအီၤ ပှၤပှၤလူၤပှၤတဂၤအံၤလိာ်နၢပှၢ်ထီၣ်မးနၤ ဖးကၠီပှၢ်န့ၣ် ကွၢ်ကွၢ်လီၤဖံသးပှၢ်မ့ၢ်တၢ်န့ၣ် ကဲဖံဧၢ တမံၤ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 ဒီး နဲဒၣ်ဒီး နတမ့ၢ်လၢပှၤကူပှၤကညီလၢၤဘၣ်နီၤ ခါခါဒီး နဲဒၣ်နကဲတၢ်ဖိးလိာ်တဒုလၢနဟဲနုာ်လၢဖံသးပှၢ်တၢ်ကိးပူၤလီၤ. အဃိဒီးနမၤတၢ်ဒဲးတိၢ်တၢ်ဒဲးဘးဒီး အါလၢဃုအီၣ်ပှၤထိၣ်ဃုအီၣ်ပှၤဆီ တမံၤမံၤတမံၤမံၤန့ၣ် တမံၤမ့ၢ်သးကဘၣ်လၢကတဲတကၢဒီးဖါတံၢ်အီသံး ဖဲလဲၣ်တဖု နတ့ဒိကါဒီးတထံၣ် ပှၤနၢ်ပှၤကညီကျၢၤတပၢၢ်ဘၣ် ယၤတထံၣ်ဟီ မ့ၢ်ချီ နတဲဒိကါထံၣ် တမ့ၢ်ပှၤကညီဒီးကဲယိၤဒီး နတဲဒၣ်ဘှံးလီၤခီလီၤတၢ်ခူလီၤ မ့ၢ်တဲဒၣ်မုာ်တိၢ်တိၢ်ယဲလဲၤတဲသ့ခိၣ်ဆၢန့ၣ်ဘၣ်လဲၣ် ဖးကၠီပှၢ်ကွၢ်ဃီဘျး ဖးကၠီပှၢ်ထုးဒီးပကၠီလံနၤဧၢ ထုးဒီးပကၠီန့ၣ် နဝဲရိတၢ်အူတၢ်ပီန့ၣ် ပှၢ်ဖံသးပှၢ်န့ၣ် နကိးပသူကဝံၣ်ဝါ ဂဲၤပျုၢ်န့ၣ် ပျၢ်ကယၤ ပျၢ်ကယၤလၢ ပျၢ်ကူ ပျၢ်ကူ ပျၢ်ကူပျၢ်ကၢ်ရ့နၢ်ပၢၢ်ဘၣ်တဝဲ ဖးကၠီပှၢ်ဖျိလီၤခိၣ်သၣ်ဃံန့ၣ် ရိတၢ်အူတၢ်ပီန့ၣ် ဒၣ်ပဟီၣ်က့ၤထူၣ်န့ၣ် ဖးဖးဖး သထံၣ်န့ၣ် လီၤထီၣ်ခိၣ်ပြူနၤ လီၤထီၣ်ခိၣ်ပြူလီၤန့ၣ် ပှၢ် တကၠိဖိန့ၣ်အိၣ်မးဘှ့ၣ်ယုၢ်ဖျါနၤ ပှၢ်လၢသံန့ၣ် တၢ်တွဲတပနံၤမးတအိၣ်ဘၣ် ဝ့ၢ်နၢအုၣ်ဒီးထံန့ၣ် ဖးကၠီပှၢ် ဖါတံၢ်ဒက့ၤ ဖါတံၢ်ထီၣ်မံ ဖါတံၢ်အီသံး ပှ့ၢ်လွံၢ်န့ၣ် ဘှီတအိၣ်မးနၤဧၢနၤ ဝ့ၢ်ဘှီတဘှီ ဘှီတဘှီ ဖီၣ်လီၤစုလိၤနၢခဲလၢာ်တၢ်သံအုၣ်လဲၤလဲၤနၤ ကွၢ်ဖံသးပှၢ်န့ၣ် တၢ်လ့ၤတက့ၢ်လံဒီးတၢ် သံတဘျုးနံၤဘျုးသီဘျုးနွံဘျုးလါယၤဒီးတၢ်န့ၣ်မးဒီး ပှၢ်ဘှီတဘှီ ဘှီတဘှီ တုၤလၢဘှီတလၢအ့ၣ်ခါညါယလီၤတၢ်န့ၣ် ပှၢ်ဘှီဝံၤလၢ ဒီးဖံသးပှၢ်နၢအုၣ်ဘၢဘၢညါယပလဲၣ်နၤ ဖးကၠီပှၢ်တၢ်ပှၤဟီၣ်ခိၣ်ဖိသံဝံၤန့ၣ် ကဲထီၣ်တၢ်အုၣ်တကျိၤလီၤ အလုၢ်အပှ့ၤတၢ်အိၣ်တၢ်နီတမံၤလၢၤဘၣ် အဃိန့ၣ်မၤဘၣ်လၢၤဘၣ် တမံၤမံၤဒီး ပကဘၣ်ခူၣ်လီၤက့ၤမ့ၢ် ပကဘၣ်ဒွဲၣ်ထီၣ်က့ၤလီၤ တၢ်တဲအီၤ မံၤမံၤဒီး ဖါတံၢ်အီသံးတၢ်ပှၢ်မ့ၢ်ခူၣ်လီၤဒီး ဘၣ်ဒိနၤကဲနၤ ဒွဲၣ်ထီၣ်မၤသးဟဲဒီး ဃုသ့မ့ၢ်ဝံၤပာ်ပူထီၣ်ယန့ၣ်ဝံၤလီၤ မ့ၢ်ခူၣ်န့ၣ် ဘၣ်ခူၣ်လၢာ်ဒီးဂ့ၢ်လၢာ်တဘၣ်ဒဲးဒီး န့ၣ် ဃုဝဲသ့မုၢ်ဝါဘှီဝဲတၢ်ကိၢ်တၢ်ဃၢၤန့ၣ် ပှၤ တၢ်တဲဝဲစၢၤပာ်ပူ စၢၤပာ်ပူအကွၢ်ယၢၤလံယၢၤလံ တဘျီန့ၣ် အဝဲသ့ၣ်ပာ်ထီၣ်ဖံသးပှၢ်န့ၣ် ပာ်ထီၣ်ဖံသးပှၢ်နာ်က့သ့ၣ်ဖီၣ်လၢစုဘၣ် ဂီၤလၢဝၣ်ခဲန့ၣ်တဂၤတဘိလၢဖးလၢ်လီၤန့ၣ် ကၠီထီၣ်ဝဲကန့ၣ် ပာ်ထီၣ်ဖဲသ့ၣ်မုၢ်ပူၣ်ခိၣ်န့ၣ် ဒွဲၣ်ထီၣ်လံ ဒွဲၣ် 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 ဒွဲၣ်တုၤလၢတၢ်အူအီၣ်လီၤဘှံးလီၤဘှါလၢာ်တဘျီန့ၣ် ပှၤ ဖးကၠီပှၢ်တဲကဲ တဖုဟ့ၣ်ဘိလီၤမုၢ်ကဝါထီၣ်လံနၤ ပှၤ တမံၤတမံၤန့ၣ် ဆ့ၣ်နီၤအိၣ်ဘှံးသးတဖျါဘီ ဒ့လီၤတၢ်တခွဲးခံခွဲး ပှၤဝဲသ့ၣ်န့ၣ်ဒ့လီၤတၢ်ဖဲန့ၣ်တဂၤတခွဲးခံခွဲး တဂၤတခွဲးခံခွဲးနၤ ပှၤတဘျီတဘျီဒီး အဝဲသ့ၣ်န့ၣ် အိၣ်ပမ့ၢ်တဲလၢဖုၣ်န့ၣ် မုၢ်ဝါထီၣ်ကဒီးတဂီၤနၤ မုၢ်ဝါထီၣ်တဂီၤန့ၣ် ဖးကၠီပှၢ်န့ၣ်ဟံးန့ၢ်အဃံအကွဲန့ၣ်ခူၣ်လီၤလံ တၢ်တဲအီၤဖံဧၢ တဘျီညါအံၤဒ်န့ၣ် ခါခါဒီးနထူၣ်ဖျဲးထီၣ်က့ၤလံ လၢတၢ်မၤဆိးတံၢ်ဃာ်နၤန့ၣ် တမံၤမံၤတမံၤမံၤဒီး က့ၤကတၢၢ်ထီၣ်က့ၤလၢကျဲဂ့ၤကျဲဘါ ကၠီပှၢ်န့ၣ်ထူဖးသၣ်ကမဲာ်ဝံၤလီၤဒီး ဖါတံၢ်အီသံးဒီးကဲပှၤမၤက့ၤကလီၤ မၤက့ၤကလၢမၤကလီၤဒီး တဝဲနီၣ်ဘၣ်သးဖိမုၣ်တဒါဂ့ၤမး ဘၣ်က့ၤလၢဖိမၤအိၣ်ဒံးကဲပက့ၤတခီ တၢ်တဲအီၤ တဘျီန့ၣ် အဝဲသ့ၣ်သ့ၣ်လူၤန့ၣ် ဟဲက့ၤဒီးဟဲက့ၤ ဟဲက့ၤလၢကျဲန့ၣ် ဟဲက့ၤခးအီၣ်မ့ၤလံလူၢ်နူဃဲမ့ၤထိၣ်ဖိလံၣ်ဖိနၤ တၢ်အုးတၢ်သိၣ်အမ့ၤ ဟဲက့ၤခးထီၣ်န့ၣ် တၢ်ဟိတၢ်ဃီထီၣ်မံၤပာ်ယဲၢ် တၢ်ဒိၣ်ဒိၣ်တဆံးဝဲ ဟဲက့ၤအီၣ်ဟဲက့ၤအီၣ်ဟဲက့ၤကးအီၣ်ယၤန့ၣ် တၢ်န့ၣ်တဂၤတဝံၤနၤ သၢဂၤလူၤယၤန့ၣ်နၤ ပှၤန့ၢ်တဂၤတပုၢ်နၤ န့ၢ်တဂၤတပုၢ်လီၤန့ၣ် ဟဲက့ၤ ဟဲက့ၤ ဟဲက့ၤန့ၣ် ပမ့ၢ်တဲလၢဖုၣ်န့ၣ် ဟဲက့ၤတုၤလီၤမးဖဲသဝီခိၣ်ထီၣ်နၤ ဟဲက့ၤတုၤလီၤဖဲသဝီခိၣ်ထီၣ်လီၤ ဖးကၠီပှၢ်တၢ်ကဲ တမံၤမံၤတီၢ်ပြးသးနီၤ က့ၤလၢတဂၤကစၢ်ယံၤတဂၤကစၢ်ဃီလီၤတဲဝဲဒၣ် န့ၢ်အီၤလၢတၢ်ဖံးတၢ်ညၣ်တဂၤတပုၢ် ဖါတံၢ်အီသံးတဲ ဟဲ ခိးခိးခိးသ့ပှၢ် ဒီးဘၣ်လီၤ ခဲမဟါလၢအိၣ်သကိးနၤတပဲာ်နီၤ ပသၢဂၤ ဒီးအိၣ်သကိးယၤဘၣ်လီၤ အလါ န့ၣ်ဆဲးသးပှ့ၤနီၢ်သးက့န့ၣ်နၤ ဆဲးသးပှ့ၤနီၢ်သးမနုၤလဲၣ် နဟဲက့ၤကၠီ နထံသးဖှံန့ၣ် ဖဲ ဆ့မူဝါဟါန့ၣ် အိၣ်တီၢ် တမ့ၢ်ဧါတၢ်တဲဧါ အိၣ်တီၢ်မ့ၢ်တဝဲသးပှ့ၤနီၢ်သး ဒီးဘၣ်လီၤ ဒီးအိၣ်တီၢ်စှၤလီၤ ကွၢ်လီၤ အိၣ်တီၢ်ခံကိးဝဲတဲဝဲ ခံကိးဒံးဘၣ်ပိာ် ခဲမဟါလၢအိၣ်သကိးနၤနီၤ ခဲမဟါန့ၣ်မ့ၢ်အိၣ်သကိးဒီး အိၣ်သကိးဖးကၠီပှၢ်တဲအီၤ မ့မ့ၢ်ယက့ၤဆိဝဲကၠီတပဲာ် ပှၤဘၣ်သးထံၣ်ဖိမုၣ်တကဲလံဘၣ် ဖးကၠီပှၢ်န့ၣ်ဟဲက့ၤနၤ ဟဲက့ၤ ဟဲက့ၤ ဟဲက့ၤတုၤဖဲကီၢ်ထံလီၤ ကိး အၢ ပိာ်မုၣ်ပှၢ် ဖိမုၣ်နီၤ အပမါကွၢ်ဆၢဟိလီၤ ပှၤဘူၣ်ပှၢ်ဟဲက့ၤလံအီၤ ဟဲက့ၤတုၤလံတဲဝဲဒၣ် ပှၤဒီးဖဲလဲၣ် အံၤပာ်လီၤထၢၣ်ပာ်လီၤနိဝ့ ဘၣ်ဖးကၠီပှၢ်ပာ်လီၤဝဲအထၢၣ်ဖိမီၤဖိန့ၣ် ဖျိးတၢ်အံၤ ပှၤဘူၣ်ပှၢ် နဟဲက့ၤကၠီမနုၤဒ်သ့ၣ်တရၢၢ်လီၤ ဘၣ်တၢ်ဟိတၢ်ဃီထီၣ်မံညၣ်သ့ၣ်တဖၣ်လီၤတၢ်တဲအီၤ တၢ်မၤဒီး ခဲမဟါမ့ၢ်ချုးမ့ၢ်ဒါမးဒီး သးဒိၣ်ဖုမ့ၢ်ဟဲမးသးကမၢက့ၤကၠီၤန့ၢ်ဝဲဒၣ်သးပၢ်ဒိၣ်ဒံး တၢ်မုၢ်လီၤဘူးလီၤတီၤယဲလဲၤဆှၢန့ၢ်တကဲဒံးယဘၣ် တၢ်တမ့ၢ်န့ၢ်ဘၣ်ဆှၢလိာ်လၢခဲဂီၤသ့ၣ်ဝံၤလဲၣ်, မံၤမ့ၢ်နီၤသးဖိမုၣ်နီၤဘျီ, ဖိနီၤမုၣ်နီၤမံနီၤဖဲန့ၣ် အဖံကပၤန့ၣ်မးနထံၣ်ဧါန့ၣ်, အါ ပာ်ပျဲၢ်ဂဲၤထၢၣ်န့ၣ်, အ့ ဒီး တဲလၢ တၢ်တဲပှၤဖုပှၢ် ဒိၣ်နီၤနၤအံၤ, ပှၤဒီးတသ့ခံကိးဘျီ, အီ သ့ခံကိးန့ၣ်ဝဲဒၣ်, ပလဲၤမၤစၢၤလၢပှၤဟ့ၣ်ဘၣ်တၢ်လီၤဝဲဒၣ် အတိအနၢ်မၤတဘၣ်ဘၣ်တဝဲဒၣ်, မံၤမ့ၢ်လၢကၠီၤနဖိမုၣ်တဘၣ်တဝဲ လဲၤအီၣ်လုၢ်ဆိလၢထံလၢနိန့ၣ် ဝံၤမးဟဲက့ၤကၠီၤနဖိမုၣ် ဖးကၠီပှၢ်ကွၢ်နၢ်ဒီးမံၤ တၢ်ဟဲက့ၤဒီးကပၢၤနၢမနုၤနၢဒီး တၢ်ကိၢ်လိၤကိၢ်လီၤညါန့ၣ် ဘၣ်ဖိမုၣ်ဒီး ကလိၤကသးယီၢ်ကသးဒီး, ဖးကၠီပှၢ်လဲၤအီၣ်လုၢ်က့ၤထံဖြိဖြါဖြီဖြါဝံၤလီၤန့ၣ် ဖးကၠီပှၢ်ဟဲက့ၤလံ, ဖးကၠီပှၢ်ကၠီၤဒီးဖိမုၣ်န့ၣ် ဖိတဒါဘၢဖုလၢကပပၢ်သးကိၢ်မ့ၢ်သးလီၤပဲာ်ပီသးလီၤကၢ်, ပှၤအဲၣ်ဖုလဲၤဖုသူဝဲနၤဧၢနၤ, ပှၤ တဘျီန့ၣ်အမါဒ်တၢ် ပကတဲမးဖိဒ်န့ၣ်တၢ်ဖးယံၤဖိတစဲးလီၤဒီး ဖီအီၣ်တ့ၤထီၣ်ဒ်ကဲလံနၤ, တဘျီန့ၣ်အမါန့ၣ် ဖီအီၣ်စုအီၣ်စုဖးကၠီပှၢ်တၢ်လံနၤ, မ့မ့ၢ်လၢဖါတံၢ်အီသံးန့ၣ်နၤ ပှၤတၢ်တဲဝဲဒၣ် က့ၤတတုၤလၢယဘၣ်ခိၣ်တပၢၢ်လီၤဒီး အီၣ်ဘၣ်တၢ်ကပီၤလံနၤဧၢ, ဟီလီၤဖါသံး ဟဲက့ၤတုၤလံဧါ ဟဲက့ၤတုၤလံတဲဝဲဒၣ် ပှၤမုၣ်ပှၢ်, ဟီလီၤနလဲၤတၢ်ဘျီညါအံၤ စ့ပျ့ၤယါယါ, အါအါ ဒ်သိးဝဲဒ်လိၣ်ကဘၣ်ဒၣ်ပှၤမုၣ်ပှၢ်, ထီၣ်လၢခိခိၣ်ဒီး အါ နမူအဒၣ် လဲၤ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  ဒီဒူၣ်ဒီဒူၣ်ဒီဒူၣ်တဝဲ, ဟီလီၤဝဲ, ပှၤက့ၤဆီၣ်တီန့ၣ် ပှၤတၢ်ဖံးတၢ်ညၣ်လဲၤလဲၤနၤ ပှၤမၤသူၣ်ခုသးခုနၤ မၤဝဲက့ဘျီဘျီဒီး နတပိာ်ခွါစံးထီၣ်ဝဲတစဲးဖိ, မ့ၢ်မးနမူမးမးဒ်, အဲနၤ, တဘျီန့ၣ် မ့မ့ၢ်ဖါတံၢ်တကံ ဖါတံၢ်ထီၣ်မံန့ၣ် က့ၤဝဲလၢတဂၤကစၢ်ယံၤဒီးကစၢ်ဃီနၤ, အိၣ်အိၣ်ကဘၣ်ဖဲမုၢ်ဘၣ်လီၤဖဲန့ၣ် ယဲၢ်နၣ်ရံၣ်ဘျီဒီး, ဖါတံၢ်တကံ ဖါတံၢ်အီသံး ဖါတံၢ်ထီၣ်မံန့ၣ် ကးဝဲဒၣ်မါန့ၣ်နၤ, မ့ၢ်ဖါတံၢ်ထီၣ်မံန့ၣ် ကးမါတၢ်ဂ့ၢ်ကီတအိၣ်ဘၣ်, တၢ်အ့ၣ်လိာ်ဆိးက့လိာ်တအိၣ်ထီၣ်မး, မ့မ့ၢ်လၢဖါတံၢ်တကံဒီး ကးဝဲမါန့ၣ် ဖဲလဲၣ်ပိာ်မုၣ်ပှၢ်, မံၤမ့ၢ်ယကလဲၤဟးလၢဖးကၠီပှၢ်ဘျးနီၤ, နလဲၤမၤနီၤမနုၤလဲၣ် နသုဟဲက့ၤ, တယံာ်တမီၢ်န့ၣ် ကလဲၤအိၣ်သကိးဒီးဖးကၠီပှၢ်ဒီး ဖးကၠီပှၢ်န့ၣ် အတၢ်အိၣ်ထီၣ်ဖဲန့ၣ်တခံကိးဝဲတဲဝဲဒၣ်, ခိခိၣ်န့ၣ်ဒီး ကဘၣ်လဲၤမၤလံာ်ပ့ၤတစဲးအိၣ်တမှဲၤဖိ, လဲၤအီၣ်ဒီးသ့ဒီးလံ, ဒီးသုအီၣ်တဘျဲဒံးအီၤ, ဒီးအီၣ်တဘျဲဒ်မ့ၢ်ဘၣ် ပိာ်မုၣ်ပှၢ်ဝဲဒၣ်လၢန့ၣ်ဒီး တၢ်ပှၤဟ့ၣ်ခီလီၤယဲ တဘၣ်လိၣ်လဲၤဒီးစ့ဘၣ်ဒီးအီၣ်, အမါတၢ်အၢ လဲၤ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 , လဲၤဒီးဟဲက့ၤမုၢ်နၤတၢ်ခံးယီၤရ့အီၣ်တၢ်တဲအီၤ, ဖါတံၢ်တက့ၢ်န့ၣ် ပှၢ်လဲၤအိၣ်ကၠိဝဲန့ၣ် မ့ၢ်ဖါတံၢ်အီသံးဒီး ကဲပိာ်မုၣ်ပှၢ်, မ့မ့ၢ်ယကလဲၤလၢ ဝဲဖးကၠီပှၢ်ဟံၣ်ဘျးနီၤ လဲၤမၤလီၤလီၤဒီးပိာ်မုၣ်ပှၢ်, မ့မ့ၢ်ဒ်လဲၣ်န့ၣ် ပှၤတၢ်ထီၣ်ခံကိးဒီး ကလဲၤမၤလၢာ်က့ၤထံၣ်, ဒီးလံန့ၣ်ဒၣ်န့ၣ် ဒီးသ့ဒီးမ့ၢ်, မၤမၤနီၤ, ဒီးမၤမၤဝဲဒၣ်တၢ်ခါန့ၣ် တၢ်ပှၤဟဲက့ၤကၠီၤနီၤ တၢ်ပှၤဟ့ၣ်နီၤလီၤန့ၣ် အတိၢ်အနၢ်မၤဘၣ်ဝဲဒၣ် အဃိန့ၣ် အိၣ်တီၢ်လၢခံကိးဒီး ဖးကၠီပှၢ်အီၣ်တဂၤ ဖးကၠီပှၢ်အီၣ်တလၢာ် ပလဲၤမၤဝံၤမၤလၢာ်က့ၤစ့ဒီး ပဖျးဝဲ နီၣ်တတီၤဖိဒီးကိညါဝဲ, ပှၤမၤကလိာ်ကလီၤအံၤ မ့မ့ၢ်န့ၣ်လဲၤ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 , မ့ၢ်လဲၤန့ၣ် ဟဲက့ၤမုၢ်နၤတၢ်ခံးရ့အီၤ အန့ၣ် ပှၤသၢန့ၣ်ထီၣ်ဖိလီၤခိၣ်ဒီးလဲၤ, လဲၤတုၤဝဲပှၢ်, မၤနီၤလီၤ, မၤနီၣ်မ့ၢ်လဲၤ ထံနီၤကၠီၤမ့ၢ်ဖိမုၣ်ယံၤနီၤမ့ၢ်တဝဲ, ကဲထီၣ်ထီၣ်, တဘျီန့ၣ် အဝဲသ့ၣ်သၢန့ၣ်လဲၤထီၣ်န့ၣ်လဲၤထီၣ်လီၤဖဲလဲၣ်ပှၢ်, မၤလံာ်ပ့ၤအိၣ်လံမ့ၢ်ဧါ, အလံာ်ပ့ၤဒီဒူၣ်ဒီထၢနမၤဘၣ်အူစူၤသၢစိၤအိၣ်ယံၤဒီး အလါ, တဘျီဒီး ဝဲပာ်လီၤကဲဖံဝဲဒၣ်မိၢ်, မံၤမ့ၢ်န့ၣ် ဖီခးဆိလံာ်မုၣ်ဒံးမး, အလံာ်မုၣ်အမိၢ်တဲအီၤဒီး နဖိဒီးတဃီၣ်တကိးဒီးနၢ်လိၤ နပၢလီၤယဲန့ၣ်ပူၤလီၤမိၢ်တဲ, တဘျီဒီးဖးကၠီပှၢ်ပၢလီၤအဖိမုၣ်န့ၣ် ပၢလီၤဖိမုၣ်လီၤကွၢ်ပၢ်, နမၤနီၣ်ခွဲးယၤ, အပၢ်ကွၢ်အါ, ဆူညါတသံကွၢ်လီၤဘၣ်ဟီဒီး လၢဆ့ၣ်နီၤကွၢ်တၢ်တကိးကိးဒီး, ပှၤမံၤပှၢ်ဒ်လဲၣ်ဆ့ၣ်နီၤလံ, အမံၤပှၢ်န့ၣ်ယါဖဲန့ၣ် ခံခွဲးသၢခွဲးန့ၣ် ဘၣ်ဂီၢ်လံဒီးတၢ်ဆူၣ်ဝဲတခါန့ၣ်, အါ, မံၤပှၢ်ဒ်ဘၣ်ဂီၢ်လံ, တၢ်အဖံကွၢ်ဃီန့ၣ် ဖဲလဲၣ်တဲဝဲတၢ်ဖုး, န့ၣ်ညါပှၢ်တလၢလံ မၤဒ်သိးပှၤသူၣ်ဖိဒံဖိသၣ်တဂ့ၤ, တၢ်ဖုး ဒ်ဝဲဒၣ် ဃုနဂ့ၢ်တနၢၤဘၣ်န့ၣ် ဆူၣ်ရၤမးသံတထီၣ်န့ၣ်, တနၢၤဘၣ်လံမးယဘူးကမူၤအီၤဒီး, က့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 မံက့က့မံက့ ပှၤ, တဘျီဒီးဝဲတၢ်အီၣ်မ့ၤအီထံဝဲတၢ်က့ၤ, မံနီၤပူၤကနံၤနၤ က့ၤဆ့ၣ်နီၤဘူးအသးဃဲ, ဃဲအိၣ်ထီၣ်ဝဲဒိၣ်ဖုသၢဂၤလွံၢ်ဂၤန့ၣ်, ပှၤ, ခံဂၤသၢဂၤန့ၣ် ပှၤကၠီပှၢ်န့ၣ် ဘိတဘိ, ဘိတဘိ, ဘိဘိအၢ, တၢ်တဲဝဲဒၣ်သုးခံကိးန့ၣ်ကျးနၤနၤ, တုၤလၢကျးလီၤဒီးမူၤခံခူၣ်လံဒီးလွံၢ်ဂၤန့ၣ်နၤ, ပှၤဘၣ်ဒ်အီၤသ့ဒီးဖဲလဲၣ်ဒိၣ်ဖုး, မံၤမ့ၢ်ဒီးဘၣ်ဃးလၢတၢ်လဲၤတၢ်က့ၤတဘျီညါအံၤ နဆိကမိၣ်နကဖျိးဒံးဧါ နကမၤယလီၤအိၣ်ဘူးအိၣ်သး နဖိမုၣ်နီၤ ဖးကၠီပှၢ်တၢ်တမံၤမံၤတမံၤမံၤန့ၣ် ဘၣ်ဒီးကဘၣ်အိၣ်ဘူးအိၣ်သးနီၢ်ခံသီသီနီတတီၤဖိအသး, တၢ်ဖံးတၢ်မၤမ့ၢ်အိၣ်ဒီးမၤလီၤ မ့ၢ်တအိၣ်ဘၣ်ဒီးအိၣ်ဘူးအိၣ်သးလၢဖိမါကပၤဖးဟုဖိမါဘျီဘျီဒီး ကိးညါဝဲကမ့ၢ်ဘၣ်ဟးမးမးလီၤဒီး သးတယုၢ်ဘၣ်ဖိမုၣ်နီၤယဲၢ်တဝဲ ဖါတံၢ်တက့ၤတၢ်ကဲ, ဒိၣ်ဖု, မံၤမ့ၢ်န့ၣ်ပတဲအါတဲစှၤလီၤ ပှၢ်ပက့ၤတၢ်မုၢ်နၤတၢ်ခိးမ့ၢ်ယံာ်ဒီး ပှၤမုၢ်ပှၢ်ကအံးကၠိအံးန့ၢ်ဘၣ်ဒီး ခါခါအံၤဘၣ်မုၢ်ဘၣ်လီၤမုၢ်လီၤန့ၣ်လၢကစၢၢ်ချၢန့ၣ် ဖဲလူၤဆ့မၤဆ့နၤဧၢ, က့ၤဆိထီၣ်ပဲဒီးနီၤ ဒိၣ်ဖုသၢဂၤအံၤ, တသးခဲဂီၤမးနီၤ, က့ၤက့ၤက့ၤတဝဲ, က့ၤဒီးက့ၤအိၣ်တ့ၢ်လၢကျဲရၢ သုမၤယီၢ်သုမ့ၤသး ဖါတံၢ်အီသံးတဲဝဲဒၣ် ယီၢ်မ့ၤဘူၣ်ဒ်သိး, ယီၢ်မ့ၤဘူၣ်ဒီးယကျီနီၣ်မ့ၤသးဒီးဃဲၤ ယမါယနဲးနကွၢ်ဒီးဂ့ၤ, ဖါတံၢ်တက့ၤ ဖါတံၢ်တၢ်မ့ၢ်တဲအီၤ တဲအါတဲစှၤတက့ၤထီၣ်, ခံဂၤသၢဂၤန့ၣ် စံၣ်လီၤလံ, ကပံၣ်ကပၣ်, ကပံၣ်ကပၣ်ဖဲန့ၣ် တၢ်လူၤဆ့မၤဆ့လံ အိၣ်ဒီးမုၢ်ကဟါလီၤဒီး ပှၤလၢ 5 နၣ်ရံၣ်ဘျဲၣ် 6 နၣ်ရံၣ်ဘျီန့ၣ်, ပှၤတကၠိဖိန့ၣ် ပာ်ဒိၣ်ဟဲနၤ ပာ်ဒိၣ်ဟဲလၢကျဲထံၣ်ပှၤသၢဂၤန့ၣ် ဖျီတဝဲဖိဒိၣ်, တၢ်သုဟဲက့ၤ ပီတုၤဒီးသုမူၤလီၤလံမးဒၣ်, ကဲလီၤတဝဲဖါတံၢ်ဧၢ တဝဲဒၣ် ဖျီနသးလဲၤဘျီ, ကလဲၤလၢဖိခွါဒိၣ်တပဲာ်ဒၣ်တဲ, က့ၤက့ၤမုၢ်နီၢ်နီၤ ပှၤသၢဂၤန့ၣ် ဟဲက့ၤဝဲကပံၣ်ကပၣ်နၤ, တဘျီပာ်ဒိၣ်န့ၣ် ဟဲက့ၤ, ဟဲက့ၤဟဲက့ၤတုၤဝဲကီၢ်ထံလီၤ ကိးဝဲဖိခွါဒိၣ်, ဝဲဖိခွါဒိၣ်, မ့ၢ်လီၤ, ပၢ်ကဟဲလၢနအိၣ်တကၠိဖိဧဲ, တၢ်တဲအီၤပၢ်တဲ, ဟဲထီၣ်ဟဲထီၣ်မး, ပှၤပာ်ဒိၣ်လဲၤထီၣ်န့ၣ်, ဒိၣ်ဖျီနၤ ဖိခွါဒိၣ် တၢ်မူၤတရံးဒံးမး, မူၤတရံးဒံးပာ်ဒိၣ် တၢ်ဘၣ်သးတဲနၤတဲနၤ တခဲလၢာ်ပျံၤလီၤကျးကၠီလံ မ့မ့ၢ်န့ၣ် ကမံဆိတပဲာ်နီၤ ပာ်ဒိၣ် မ့မ့ၢ်န့ၣ် မ့ၢ်ဝဲသးကတဲဆိကဲဒၣ်လၢနသးဖိမုၣ်ဒိၣ်ဒံး, ဖါကၠီပှၢ်န့ၣ်က့ၤမံဖဲဒီးကိးပူၤနၤ, က့ၤမံဖဲဒီးကိးပူၤလီၤဒီး ဒီးဖိမုၣ်ဒိၣ်န့ၣ် ဟဲထီၣ်ဖါကၠီပှၢ်မၤန့ၣ် ဒီးဖျီတဝဲပာ်ဒိၣ်, ဘၣ်မ့ၢ်မ့ၢ်အီၤဒၣ်, မုၢ်နၤတၢ်ခံးလံဒီး, ဟဲဒုးတၢ်လိၣ်တၢ်လဲၤအိၣ်တစဲးဖိနၤ တၢ်တဲအီၤဖိမုၣ်ဒိၣ်, ဒီးမတၤဒုးတၢ်လိၣ်တၢ်လဲၤအိၣ်လီၤ အတမ့ၢ်ဘၣ် တဲဝဲဒၣ်တၢ်ဘၣ်ဒီးခါဆူမဲာ်ညါခံသီဧါသၢသီဧါဒီး တဲဝဲဒၣ် ပှၤတဝီလၢန့ၣ်တဖျၢၣ်န့ၣ် လိၣ်ဘၣ်တၢ်ဖိတၢ်လံၤယဲ, အဃိန့ၣ်မၢလီၤတၢ်လၢပၢ်အိၣ်န့ၣ် အဝဲပှ့ၤဝဲဒၣ်တၢ်သ့ၣ်တဖျၢၣ်န့ၣ် တၢ်ပ့ၤစံသ့ၣ်တဖၣ်လၢတၢ်ဖိတၢ်လံၤလၢအဂၤဂၤန့ၣ် ပၢ်တဘျုးကလုာ်ညါ ကဘၣ်လၢလ့ၣ်န့ၣ်သၢခိၣ်ညါ, အဃိန့ၣ် ကဘၣ်လဲၤဒၣ်တၢ်ဒ့ၣ်စၢၤဒီး တနံၤဒီးတမူထူၣ်နၤ, အဃိန့ၣ် လဲၤဒၣ်တၢ်ဒ့ၣ်စၢၤန့ၣ် မ့ၢ်တၢ်ကီတၢ်ခဲအိၣ်တအိၣ်န့ၣ် ပၢ်ဒုးတသ့ၣ်ညါလီၤတံၢ်ဘၣ်, အဃိန့ၣ်ဒီး တမံၤမံၤတမံၤမံၤဒီး ပၢ်ဒုးဆိကမိၣ်သးဒီး ကလဲၤကွဲဆိကဲနဝၤနီတဘျီကဒီးနၤ, အဃိန့ၣ်ဒီး ဆိကမိၣ်ဆိကမးပၢ်နီတမံၤတဂ့ၤအီၤ ဒီးသ့ၣ်ညါတၢ်တဲအီၤပၢ်ဒိၣ် မ့ၢ်မ့ၢ်ဒီး နကွဲစၢၤဘၣ်န့ၣ်လီၤ သၢဘၣ်နီတမံၤဘၣ်ဒီး မ့ၢ်သးဝဲဒၣ်နတၢ်ဂ့ၢ်ကီတအိၣ်ဘၣ်, အပၢ်ဒိၣ်ဒီးသးမ့ၢ်နၢ်ဟူညါသးသးမုာ်လီၤ, ဘၣ်ဆၣ်သနာ်က့ဒီး သးလဲၤဆှၢန့ၢ်ပှၤတၢ်ဖိတၢ်လံၤမ့ၢ်ဝံၤန့ၣ် သးကဘၣ်ဟဲက့ၤတရၢလၢဝ့ၢ်ပူၤမး သးကဘၣ်ဟဲက့ၤပှ့ၤဒီးသိဒီးချါအံသၣ်ဆိကမိၣ်တၢ်ဖိတၢ်လံၤလၢပှၤလိၣ်ဘၣ်လီၤဒီးန့ၣ် အိၣ်ဒံးဒီဒူၣ်ဒံး, လဲၤဘၣ်လံဒီးကဟဲက့ၤပှ့ၤလိာ်ညါလၢဝ့ၢ်ပူၤလၢတကုာ်န့ၣ်, န့ၣ်တၢ်လၢလိၣ်ဘၣ်လီၤဒီးသိဖိချါဖိတၢ်လၢအဂုၤအဂၤဆိကမိၣ်အံသၣ်သ့ၣ်မတၤဒီး နမ့ၢ်လိၣ်ဘၣ်ဒီးမၢလီၤပၢ်တဝဲ မၢလီၤဒုးလိမ့ၢ်တဝဲပၢ်, တဘျီန့ၣ် အဝဲတဲသကိးတၢ်နံၤနူနံၤနူ တမံၤမံၤတၢ်တဲအီၤပၢ် ပဝဲဒၣ်ဖိမုၣ်ဒိၣ်, ပၢ်ဒုးကက့ၤဆိဒီးတပဲဒီး, ခိးကွၢ်လၢမုၢ်ဝါထီၣ်မးတဲကျၢၤက့ၤနဝၤနီၤ နီတသီခံသီမးဒီးပၢ်ကဖျီ, တဝဲဒၣ်, ပၢ်တဘျီဒီး အဝဲဒၣ် အပၢ်န့ၣ်က့ၤဝဲန့ၣ်, အပၢ်ဒိၣ်န့ၣ်က့ၤ က့ၤလၢကျဲန့ၣ် က့ၤတကုဒီးတၢ်သၢန့ၣ်ရ့းလီၤခဲန့ၣ် ပြူကနံၤ, ဝဲဝဲ ဖိဒိၣ်ဖိဒိၣ်ဖိဒိၣ်, နသုသၢနသုဟးဝံလီၤလၢကျဲပာ်ကလဲၣ် ခံပှၤကယီၢ်ဝဲသုကိာ်ဘိထီၣ်, လီၤဘၣ်ဒံး, တမ့ၢ်ဘၣ်တၢ်ဖိဒိၣ် သုက့ၤတတုၤလၢဟံၣ်လၢဃီဒီးမၤယလဲၣ် ပှၤမုၣ်ပှၢ်ကအံးန့ၢ်သုနီၤ ဂဲၤထီၣ်ဂဲၤထီၣ်, အတဂဲၤထီၣ်ဂဲၤထီၣ် ယက့ၤတဲပၠးသုမါ, ပှၤဝဲသ့ၣ်သၢန့ၣ် ပှၤဝံၤထီၣ်ခိၣ်လံနီၤ ကပံာ်ကပာ်ကပံာ်ကပာ် ပၢ်ဒုးမၤယန့ၣ်ဒီး, ပှၤမုၣ်ပှၢ်မ့ၢ်မၤရ့, ပှၤပလၢနၤတၢ်ကဘီၤဆူၣ်ရၤမး ပှၤသးလၢနၤ တမံၤမံၤမ့ၢ်မ့ၢ်အံၤဂဲၤထီၣ်, ပှၤဝံၤဂဲၤထီၣ် ပှၤတပဝဲဒၣ်ပၢ်ဒိၣ်သ့ၣ်ခိၣ်န့ၣ်နီၤ တပျုာ်က့ၤဝဲဒၣ်ဆ့ကူဆ့ကၤ က့ၤက့ၤက့ၤလၢတဂၤဃီန့ၣ် မ့ၢ်ဘၣ်သးမံန့ၣ် က့ၤမံလၢတဂၤကစၢ်ဟံၣ်တဂၤကစၢ်ဃီ, ပှၤတဘျီသ့ၣ်သၢန့ၣ် တီၢ်ပြၢသးက့ၤဝဲလၢတဂၤကစၢ်ဟံၣ်တဂၤကစၢ်ဃီ ကပံာ်ပံာ်ကပာ်ပာ် က့ၤပံာ်ပံာ်ကပာ်ပာ်ဝဲဒိၣ်ဒိၣ်ဝဲကကျါနၤ, ပှၤက့ၤက့ၤမ့ၢ်ဖါတံၢ်အီသံးန့ၣ် က့ၤတုၤလီၤဒီးမါတၢ်အီၣ်ဖျီန့ၣ်, တၢ်တ့တကတၢၢ်န့ၣ်န့ၣ်, မူလီၤလံ ဟဲက့ၤထီၣ် ဟဲက့ၤထီၣ်, တဟဲက့ၤထီၣ်က့ၤထီၣ် အမါဒီးစံၣ်လီၤဝ့ၤဒီးနၢ်ကုန့ၣ်, အိၣ် အ့ၣ် နတဝ့ၤဝဲသ့ၣ်နၢ်ကုဒံး, အဲ ဖျီဖိမုၣ်မံလၢအီၤ, ဖိမံလံဝဲ, နဟဲက့ၤဒီးနမူမးမးဒ်ဝဲန့ၣ် နလိၣ်ဘၣ်ဝဲဘၣ်သ့ဖျီနၤန့ၣ်, မ့ၢ်ဘၣ်တဝဲဟဲက့ၤမုၢ်ဘၣ်လၢဝဲဒၣ်တၢ်ပူၤလီၤဟိဘ့ၣ်ဆူ လဲၤယီၢ်လီၤဘၣ်ဒ်ပှၤလီၤအကြးပၢတဝဲ, မံက့ၤ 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 ပှၤကက့ၤမံဒၢးကိးပူၤ မံဒၢးကိးပူၤ အီလံထူလံနိမးန့ၣ် မံဒၢးကိးပူၤ မံဝဲတဃိဘၣ်လံ, အဝဲက့ၤလွံၢ်ခီၣ်ခီၣ်နၤ အပဲအပဲ အမါထီၣ်ဒ်လီၤအကြးပၢ, အဝဲရဲၣ်ဝဲန့ၣ် အဝဲညါပူကနံၤ, ပှၤ မ့ၢ်လဲၤဖါတံၢ်တက့ၢ် ဖါတံၢ်ထီၣ်မ့ၢ်က့ၤလၢကစၢ်ဂ့ၢ်ကစၢ်ဃီန့ၣ် တဲအါတဲစှၤလၢၤမး ပှၤဟံၣ်ဖိဃီဖိတၢ်ဂ့ၢ်ယဲန့ၣ်နီၤ, တဘျီဒီး ပတုၤလၢမုၢ်ဝါထီၣ်ဘျီဒီး ဖါကၠီပှၢ်န့ၣ် အမါတဲကျၢၤန့ၣ် အမါတဲပျးလၢပၢ်ဒိၣ်န့ၣ် လိၣ်ဘၣ်တၢ်မၤစၢၤလၢကဘၣ်လဲၤကဲန့ၣ်ကဲန့ၣ် အၢဒီးမၤဘၣ်, တမံၤတမံၤဒီးဘၣ်တဲကျၢၤန့ၣ်နီၤ, တဘျီဒီးတၢ်တနံၤန့ၣ် တၢ်တဲဝဲဒၣ် အဒိၣ်ဖုလွံၢ်ဂၤန့ၣ်နီၤ ဖါတံၢ်အီသံး ဒိၣ်ဖုတက့ၢ် ဒိၣ်ဖုထီၣ်မံန့ၣ် ဖါကၠီပှၢ်န့ၣ် လွံၢ်ဂၤန့ၣ် ထီၣ်ဖိလီၤခိၣ်လၢအသ့ၣ်ခိၣ်ယဲၢ်ဂၤန့ၣ် ဖါကၠီပှၢ်န့ၣ် လဲၤကၠီန့ၣ်ဒီးအသ့ၣ်ခိၣ်န့ၣ် တၢ်အီၣ်တၢ်အီဖဲတၢ်ဖံးတၢ်ညၣ်ဟဲက့ၤကၠီသ့ၣ်တဖၣ်န့ၣ် ထီၣ်ဖိလီၤခိၣ်လံ, မုၢ်နံၤမုၢ်သီဝဲန့ၣ်ဝဲန့ၣ်ဝဲန့ၣ် ခဲဂီၤခဲတဂီၤဒ်ဖျိးလီၤ တၢ်တဲအီၤ, တဘျီန့ၣ် အဝဲသ့ၣ်န့ၣ် ဟဲက့ၤလၢဟံၣ်လၢဃီဒီးကတဲာ်ကတီၤဘၣ်တၢ်ဖိတၢ်လံၤလံ အိၣ်ဘှံးဘၣ်တသီဒီးခံသီလၢတကဘၣ်ထွဲကဒီးလီၤနၤနီၤ, ကဲ နဒီပုၢ်ဒီဝဲၢ်သ့ၣ် ဘၣ်ဃးဒၣ်လၢဖါကၠီပှၢ်, ဖါကၠီပှၢ်ပှၤကွၢ်ပနၢ်ဖိနၤနီၤ, 33 ကူနၤနီၤ, တၢ် 33 ကူန့ၣ် ပကမၤပတုာ်ဆိဒီးကဖဲတစဲးပူၤဒီးနီၤ ဒီပုၢ်ဒီဝဲၢ်သ့ၣ်, လၢ 34 ကူတကူန့ၣ် မ့ၢ်ကမၤကလီၤသးကလဲၣ်နၤနီၤ, အဃိန့ၣ်ဒီး တၢ်တဟါညါဒီး ပတၢ်ဆၢကတီၢ်ဒုးလၢာ်လံ, တဲဒၣ်မ့ၢ်လီၤတိၢ်လီၤတဲာ် ကမူးကမၣ်တလၢကၠီကွၢ်လၢပုၢ်ဝဲၢ်နီၢ်ကၠီဖိဒိၣ်ကၢ်လံၤသ့ၣ်တဖၣ်န့ၣ် ဖီခိၣ်မ့ၢ်အိၣ်ဒီးဝံသးစူၤနီၤနီၤ, ပာ်ဒ့ပာ်ကမၣ်တဂ့ၤ ဟံးန့ၢ်အရ့တဂ့ၤ, ကဲဝဲဒၣ်တၢ်တဲဖိတဖျၢၣ်လီၤ. တၢ်တဲအိၣ်က့ၤန့ၣ်ဒီး ပဘၣ်တဲက့ၤန့ၣ်လီၤနီၤနီၤ. အဃိန့ၣ်ဒီး ပတၢ်ဆၢကတီၢ်လၢပကမၤပတုာ်ဆိဝဲပှဲၤပှဲၤလီၤ. မ်သုကမၤန့ၢ်အီၤကဲ, ပူၤဒုၣ်ပူၤဒါမ်ယွၤဆိၣ်ဂ့ၤန့ၢ်သုကိးဂၤဒဲးလီၤ. တၢ်ဘျုးလီၤ.